ဂီၤလၢအဂ့ၤ, ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး, တနံၤညါတိၢ်နီၣ်သး Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ် Karen Library ကတဲလီၤသုဘၣ်ဃးလၢတၢ်နီၢ်ကီၢ်ဒ်အံၤ, တၢ်နီၢ်ကီၢ်ဒ်အံၤအခိၣ်တီန့ၣ် ပှၤခံကထၢ ပှၤသူပှၤပိာ်နီၢ်မုၣ်ဒွဲၣ်, နီၢ်မုၣ်ဒွဲၣ်နီၤ, ဘၣ်ဃးလၢပှၤခံကထၢ ပှၤသူပှၤပိာ်နီၢ်မုၣ်ဒွဲၣ်အံၤ, ပကတဲဝဲဂ့ၢ်ကျိၤတတီၤ ဘၣ်တတီၤတဆီဘၣ်တဆီမးနီၤ, အဃိန့ၣ် ပတတဲအါတဲကးလၢၤဘၣ် ပကလဲၤလၢတၢ်တဲလီၤ. ပှၤတၢ်တဲဝဲတဘျီနီၤ ပှၤဖဲပဖုဖးဒိၣ်ဖံဖးဒိၣ်ကၠိန့ၣ်နီၤ, ဖဲကီၢ်လါမုၢ်ထီၣ်တခီန့ၣ်နီၤ အိၣ်ဒၣ်ဒီးတဝီပှၢ်လၢ်ကျါတဖျၢၣ်လီၤနီၤ. ဖဲတဝီပှၢ်လၢ်ကျါတဖျၢၣ်န့ၣ်နီၤ အိၣ်ဒီးတၢ်ဒီမါဝၤခံဂၤတဲဝဲ, တၢ်ဒီမါဝၤခံဂၤန့ၣ်နီၤ အဲၣ်လိာ်ကွံလိာ်သးဂ့ၤဘၣ် တဲဝဲဒၣ်န့ၢ်လိာ်သးန့ၣ်နီၤ, ဘၣ်ဃးလၢတၢ်လီၢ်တၢ်ကျဲနီၤ စံာ်လီၢ်မတၤလီၢ် ကျီၢ်ပနၢ်နီၤ ကဖံးအီၣ်မၤအီၣ်အဂီၢ်န့ၣ် တဲဝဲတအိၣ်ဘၣ်. သနာ်က့ဒီမါဝၤခံဂၤန့ၣ်ဒီး န့ၢ်လိာ်သးဒီးမၤသ့အီၣ်တအိၣ်အလီၢ်ဒီး အိၣ်ဝဲလၢတဝီဃၢၤန့ၣ်, တံၤထီၣ်ဝဲဒီးဟံၣ်လီၤဆီဆီဖျၢၣ်ဒီးယ့ၤနီၤ ဃံးဃီၣ်ဒိၣ်ဖိဒီးအိၣ်ဝဲအီၣ်ဝဲဒီးသ့ဒီးယ့ၤ ဒီမါဝၤခံဂၤန့ၣ် နာ်က့သ့ၣ်န့ၣ်နီၤ ပှၤတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်နီၤ ဂဲၤအီၣ်ဂဲၤအီစူၤဘၣ်ကျိၣ်စူၤဘၣ်စ့တဲဝဲ. နာ်က့န့ၣ်နီၤ ဒီမါဝၤခံဂၤန့ၣ် လီၤကီဝဲဖိတဲဝဲဒၣ်, လီၤကီဝဲဖိနာ်က့သ့ၣ်န့ၣ်နီၤ ပှၤဖိတအိၣ်ဘၣ်တဲဝဲ. ပှၤခဲန့ၣ်ဘျီန့ၣ်နီၤ အမါန့ၣ်တဲထီၣ်က့ၤပှၤအဝၤယ့ၤနီၤ, ပှၤတမ့ၢ်ဘၣ် ကၠီနီၤ န့ၢ်လီၤနၤဒုးတဘျုးနံၣ်လံ, မၤတၢ်ဒုးခံဂၤဒုးမၤတၢ်ဆူၣ်မးနီၤ စူၤဘၣ်ကျိၣ်စူၤဘၣ်စ့ဒုးန့ၣ်ဒီးယ့ၤတဘၣ်ခံဘၣ် ဆိကမိၣ်သးဒီးအိၣ်ထီၣ်လံ တဘၣ်ခံဘၣ်ဖိနီၤ ကဟံးကွၢ်ဖိနီတဂၤ, ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤနီၤ မ့ၢ်ဝဲပဒံၣ်ပဖိပကစၢ်သွံၣ်ကစၢ်ထံတအဲၣ်တၢ်တၢ်လီၤ. အဝဲဒီးပှၤ သးတဒၢဝဲခဲမ့ၢ်လိၣ်နၤဝဲနီၤ မ့တမ့ၢ်ဘၣ်ဒီး မ့ၢ်လိၣ်လၢယၤဝဲဒီး ထံၣ်ယၤတဘၣ်လီၤယ့ၢ်ဘၣ်နၤ ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢအဖုၣ်န့ၣ်နီၤ အဝၤန့ၣ်တဲထီၣ်ယ့ၤ တဘၣ်နီတမံၤဘၣ်, တၢ်ထံတၢ်တီကစၢ်ဒီးနီၤ တၢ်သူတၢ်ပိာ်ကစၢ်ဒီး မ့ၢ်နၢ်ဟူဝဲဒီး မ့ၢ်ဘၣ်တဲမးနီၤ သနာ်က့န့ၣ်ဒီး ကဟ့ၣ်ကွၢ်ဖိတဂၤဒီးတဲတဘၣ်ဘၣ်. သနာ်က့ဒီးတချုးလၢပဖိအိၣ်ဒံးဘၣ်ခါဒီး ပကဘၣ်စူးလီၤကိၣ်မၤဒ်အံၤအီၤဒ်အံၤလီၤပှၤမုၢ်ပှၢ်တဲဝဲ လဲၤပူၤကွံာ်သးဒီဒီနံၣ်ညါနီၤ လီၤကီဖိဒီမါဝၤခံဂၤန့ၣ် ဖိတအိၣ်ဘၣ်နီၤ ဖိတအိၣ်ဘၣ်လီၤဒီး လဲၤအိၣ်တကိးဝဲဒၣ်နီၤ ဖုသးပှၢ်အိၣ်ဝဲတဂၤယ့ၤနီၤ ပှၤကိးန့ၢ်အမံၤလၢ ဖုအိၣ်ဆီ, ဖုအိၣ်ဆီနီၤ အိၣ်ဆီကြီဒ်န့ၣ်နီၤ ဖုအိၣ်ဆီကြီတဂၤန့ၣ်နီၤ အိၣ်ဖဲတဝီပူၤန့ၣ်နီၤ ပှၤဘၣ်ဃးလၢ ဒ်သိးနါထံတရဲၣ်တခါ တၢ်ယိၤတၢ်ပျဲနီၤ ဒ်သိးအီၣ်လီၤဝါညီ ဒ်သိးဝါကလါဟးနီၤ ကွဲန့ၢ်ဝါကလါမၤန့ၢ်ဝါညီလုၢ်ဖိနဲၣ်ဖိထံအူထံပီနီၤ ဘၣ်ဃးလၢ ပကတဲမးနီၤ ပဖုဖးဒိၣ်ဖံဖးဒိၣ်ကၠိဒုး အိၣ်ဝဲတၢ်အူတၢ်ပီသရၣ်နီၤ ဒ်န့ၣ်လီၤတဝဲ ဘၣ်ဃးလၢတၢ်ဆါအူတၢ်ဆါဟံၣ် ဒ်သိးကလီဝါကသံၣ်ကသီသ့ၣ်တဖၣ်ဒီး အဝဲတအိၣ်ဒံးဘၣ်မးနီၤ ဒီမါဝၤခံဂၤန့ၣ် တဲသိးဘၣ်နၢ်ဘၣ်နၢ်နီၤ လဲၤအိၣ်တကိးဒၣ်ဖုအိၣ်ဆီဒီး ဖုအိၣ်ဆီန့ၣ်နၤ အိၣ်လၢဟံၣ်ဖီလာ်နီၤ ဘုလီၤပၠးဒီးထိၣ်ဝဲန့ၣ်နီၤ ဒီးဆီဒီးထိၣ်ဒံၣ်ဝဲန့ၣ်နီၤ ဒီးထွံၣ်ဖိတီၤဖိဘၣ်ဂီၢ်လီၤနၤ ဆ့ၣ်နီၤဘျၣ်ပၠးရှါကရဲ ကရဲကရဲနီၤ အီၣ်ပၠးထံချီဃဲဃဲဃဲနီၤ ဒီမါဝၤခံဂၤလဲၤဝဲဘူးထီၣ်ဘူးထီၣ်နၤ ဒီးဖျီၣ်ဖု ဘုလီၤတၢ်ဖိတၢ်လံၤဆၣ်မုၢ် ဘုလီၤတၢ်ဖိတၢ်လံၤဆၣ် ဖုလံၤဘၣ်မံၤမံၤဒီးဒၣ်အံၤ အပှၤဖု အဲၣ်ဒိးသံကွၢ်သံဒိးနၤတၢ်တမံၤဧဲ ပှၤအါကိးအါထါညီနၤနီတဘျီဖု နာ်က့န့ၣ်နၤ ပှၤဖဲတဝီဖျၢၣ်ပူၤဒုး ပာ်ဒိၣ်ပာ်ထီဒုးအိၣ်ဒၣ်နၤတဂၤဒီးယ့ၢ်လီၤ ကဃ့ဝဲပှၤတၢ်မၤစၢၤ ပှၤဂုၤအဂၤ ကဒိးသန့ၤသးပှၤအဂၤဒုး ဃုတဘၣ်ဘၣ်ဖု အဝဲဒီးမၤတဘၣ်ဘၣ်နီၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ်နီၤ အဲၣ်ဒိးတဲပၠးနၤမ့ၢ်ဒၣ်တၢ်ယိယိဖိလီၤ ခဲန့ၣ်ဘျီန့ၣ်နၤ ပှၤ အဝဲဒၣ်ဖုအိၣ်ဆီကြီန့ၣ်နီၤ ကွၢ်ဃီၤဝဲဒီမါဝၤခံဂၤအမဲာ်န့ၣ် တမ့ၢ်ဘၣ်ဖုလံၤ နတၢ်အံၤဒ်လဲၣ်ခီလဲၣ် လီၤတူၢ်လီၤဆီအိၣ်မံၤမံၤဒီး ခဲန့ၣ်အမါန့ၣ် ကွၢ်ဃီၤဝဲအဝၤမဲာ်သၣ်လီၤန့ၣ် တဲထီၣ်ဝဲပှၤတမ့ၢ်ဘၣ်ဖု ဒီမါဝၤခံဂၤန့ၣ်နၤ ပှၤထီၣ်ပှၢ်န့ၢ်ဘျုးနံၣ်လံဖု ဖိတအိၣ်ဒံးဘၣ် ဒီးဒီမါဝၤခံဂၤဒီး ဆိသးတနံၣ်ညါဒီးကမၤဖိတဂၤ ဒီးတန့ၢ်ဘၣ်နီၤ မ့ၢ်လိၣ်လၢယၤဟီဧါ မ့တမ့ၢ်ဘၣ်ဒီး မ့ၢ်လိၣ်လၢအဝဲ နလံၤခွါဟီဧါနၤ ထံၣ်ယၤတဘၣ်ဒီးယ့ၢ်ဘၣ်ဖု အဝဲဒီး ကွၢ်ဒီးဖဲနတၢ်သ့တၢ်ဘၣ်အိၣ်ဒီးနၤအသိးန့ၣ်နီၤ မ့ၢ်ကဘၣ်မၤဒ်လဲၣ်နီၤ မ့ၢ်အဝဲနဟ့ၣ်စုနဲၣ်ကျဲဝဲကဘၣ်ကၠိကၠိယၤဒီး ခဲန့ၣ်ဘျီန့ၣ်နၤ ဖုအိၣ်ဆီကြီန့ၣ် အိၣ်တဂၤဒီးယ့ၢ်လီၤနီၤ တၢ်တဲဝဲကၠီပှၢ်ပှၢ်သံပှၢ်ဃာ်ဒီးယ့ၢ်လီၤ နာ်က့တၢ်ဖိတၢ်လံၤနီၤ ဘၣ်ဃးလၢစံာ်လီၢ်ပှဲၤလီၢ်ဒုးအိၣ်လီၤတဝဲ ခဲန့ၣ်ဘျီန့ၣ်နၤ ပှၤဖုအိၣ်ဆီကြီတဲထီၣ်ဝဲ အဝဲဒုးတဲတဘၣ်ဘၣ်ဒီးဧါ ဖုလံၤနီၤ ဖုလံၤမုၣ်နီၤ မ့ၢ်ဒၢလီၢ်လီၤကျးဝဲ မ့ၢ်ဒၢလီၢ်တဂ့ၤဘၣ်ဝဲနီၤ တဲတဘၣ်ဘၣ်ဒီး သနာ်က့နလဲၤကွၢ်ဖဲဖံဖိစၢအိၣ်နၤတဘျီ လဲၤစံၣ်နသးဖဲနီၢ်တဘျီခံဘျီ ဒၢထီၣ်မ့ၢ်တန့ၢ်ဘၣ်န့ၣ်နီၤ ဟဲလၢဖုအိၣ် သနာ်က့ဒီးကဘၣ်ဟ့ၣ်ကူၣ်ဟ့ၣ်ဖးသုဒ်လဲၣ် ကဘၣ်မၤဒ်လဲၣ်နီၤ ဖုကတိစၢၤမၤစၢၤဒၣ်ဝဲသု ဖဲအသ့သ့န့ၣ်ဖုလံၤ အန့ၣ်ဒီးမၤဆိလၢညါတပတီၢ်နီၤ ကလဲၤဒၣ်ဝဲအိၣ်ဒီးပတီၢ်ဒီးပတီၢ်ဒ်န့ၣ်ဘၣ် အဝဲဒီးဘၣ်ဃးလၢပကတဲမးနီၤ ဖုဒုးစံၣ်ဝဲဟၢဖၢဘ့ၣ်ဝဲဟၢဖၢဒုး မၤသးဖုတမၤညီနုၢ်ဘၣ်ဒ်အထံၣ်ယၤတဘၣ်ဒီးယ့ၢ်ဘၣ် ခဲန့ၣ်ဘျီဒီးအဝၤန့ၣ် ကွၢ်ထီၣ်က့ၤအမါမဲာ်န့ၣ် မ့ၢ်ဒီးယ့ၢ်ဒ့မုၣ်ဒ်သိးဖုအိၣ်ဆီတဲဝဲန့ၣ် ဖုအိၣ်ဆီဒိၣ်မ့ၢ်ဝဲဒၣ်သရၣ်တဂၤလၢနီၤ လုၢ်တၢ်ပာ်တၢ်နီၤ, ကွဲန့ၢ်ပှၤကလၤထံအူထံပီလုၢ်ဖိန့ၢ်ဖိဒံးလီၤ. အဝဲဘၣ်ဃးလၢ ဒုးအိၣ်ဖျဲၣ်ပှၤဖိမ့ၢ်ဂ့ၤနီၤ, ဘၣ်ဃးလၢအဝဲ ဘံၣ်ပှၤဟၢဖၢဒ်သိးဝူစွဲတၢ်ဖံးတၢ်မၤဒီး ကစၢ်မၤဝဲနီတဘျီဒီး ကစၢ်မၤဝဲဒီးစ့ဝဲဒ်န့ၣ်လီၤတဲဝဲ. မ့ၢ်လီၤ တၢ်လံၤအဝဲဒၣ်ဖုတဲ နလဲၤဝဲဖဲဖံအိၣ်စွဲဟံၣ်န့ၣ်တဲဝဲ. ဒီမါဝၤခံဂၤန့ၣ်နီၤ ထိၣ်လီၤခိၣ်ဒီးလဲၤဝဲဆူညါတတီၤဒီး လဲၤတုၤလၢဖံအိၣ်စွဲဟံၣ်လီၤနၤ, တဲကိးဒၣ်ဖံအိၣ်စွဲတဲဝဲ. ဘၣ်ဃးလၢနီၤ ဒီမါဝၤခံဂၤန့ၣ်နၤ ထီၣ်ပှၢ်ဒုးဖးယံာ်လံနီၤ တန့ၢ်ဖိဝဲဒ်န့ၣ်. ခဲန့ၣ်ဘျီန့ၣ်နၤ ဖံအိၣ်စွဲန့ၣ် တဲထီၣ်အၢ မ့ၢ်ဒီးယံၤနၤဖံလံ နသုခံဂၤစးထီၣ်လၢထီၣ်ပှၢ်အံၤနီၤ ဖံကွၢ်ဃီၤကွၢ်စုၣ်ကွၢ်လံၤသုမးမးလီၤနီၤ ခုဒီးခုဒီးယံၤ, မၤတပှၢ်တၢၢ်န့ၣ် တအိၣ်ဘှံးအိၣ်သါတချုးဘၣ်နီၤ, သနာ်က့ဒီးတထံၣ်ညီသုဒၢထီၣ်နီၤ တအိၣ်ဒီးဒံၣ်ဒီးအိၣ်ဒီးဖိအဒုးပှၤ လဲၤပူၤကွံာ်သ့ၣ်တဘျုးနံၣ်ညါ ကဲကဲကဲဖံလံၤမုၢ် မ့မ့ၢ်ဒ်န့ၣ်ဒီး ဟဲမံနီၤလၢဖံခီၣ်ထံးတဘျးဖိနီၤ ဖံကဖီၣ်ကွၢ်နၤဖၢတဘျးဖိ. ခဲန့ၣ်ဘျီန့ၣ်နီၤ အဝဲတၢ်ပိာ်မုၣ်တဂၤနီၤ လဲၤမံနီၤဖဲန့ၣ်ဃဲတဲဝဲ. ခဲန့ၣ်လၢဖံအိၣ်စွဲန့ၣ် စံၣ်ကဒံစံၣ်ကဒါနီၤ ဆီၣ်ကဒံဆီၣ်ကဒါနၤ အပှၤဖံလံၤနဟၢဖၢအံၤဒုး ဒၢလီၢ်ဂ့ၤလီၤမုၢ်နီၤ ဖိသၣ်လီၢ်ဒုးဂ့ၤဘၣ်ဂ့ၤကဲလီၤနီၤ ဘၣ်ဃးတၢ်ကီတၢ်ခဲဒုးကဲထီၣ်သးဒုးတအိၣ်နီတမံၤဘၣ်. နာ်က့သ့ၣ်န့ၣ် ဒၢထီၣ်တန့ၢ်ဘၣ်ဒုး လိၣ်ဒ်လဲၣ်တဲတဘၣ်ဘၣ်ဒီး မ့ၢ်လိၣ်ကွၢ်လၢသးလံၤခွါဒီးတဲတဘၣ်ဘၣ် သးလံၤခွါတဂၤမ့ၢ်အဖီသံဧါ, ပိာ်ခွါနာ်က့သ့ၣ်အဖီမ့ၢ်သံန့ၣ်ဒီး မံဃုာ်အမါဒီးအမါ ပတဲမးဒၢထီၣ်တန့ၢ်အီၤအိၣ်တနီၤဒီးယ့ၤ ဖံလံၤခွါ အဝဲတဘၣ်ဒီးနမါဒုးတလိၣ်ဘၣ် ဘၣ်သ့ၣ်သ့ၣ်ဒီးကလိၣ်လၢနၤဟီဒီးတဲတဘၣ်ဘၣ်. ဖံလံၤမုၣ်တဂၤဒီးဖီကွၢ်ဒၢလီၢ်မတၤ ဒၢလီၢ်ဂ့ၤဒီးဂ့ၤဘၣ်ဂ့ၤကဲလီၤ. ခဲန့ၣ်ဘျီန့ၣ်နၤ ပှၤအမါန့ၣ်တဲထီၣ်က့ၤဝဲ အၢ ဘၣ်လီၤဒုးကမ့ၢ်ဒီးနီၤ ကၠီဒ်သိးဖံအိၣ်စွဲတဲန့ၣ် သနာ်က့ဒီးမၤတဘၣ်ဘၣ် ဖံတၢ်ဘျုးတၢ်ဖှိၣ်လီၤနီၤ ကက့ၤဆိပာ်စၢၤတပာ်အံၤဖိဒီး ကက့ၤအိၣ်တကိးကွၢ်ဝဲဒၣ် ပကတဲမးနီၤ ဖုအိၣ်ဆီကြီနီတဖျၢၣ်ယၤတဲဝဲ. ဒီမါဝၤခံဂၤန့ၣ်ဒီး သဲဃၢၤန့ၢ်ဝဲဖံအိၣ်စွဲစု စံးဘျုးစံးဖှိၣ်ဝဲဖံအိၣ်စွဲလီၤဒီး ထိၣ်လီၤခိၣ်လီၤန့ၣ်နၤ ဟဲက့ၤဝဲဒၣ်လၢဖုအိၣ်ဆီအိၣ်န့ၣ်တဲဝဲ. တဲပံၤယၤဝဲဘၣ်ဃးလၢအမါန့ၣ်လီၤ စံၣ်ဝဲဖဲကဒံကဒါလီၤန့ၣ် ပှၤဖံဖိလီၤန့ၣ်နီၤ ဖုအိၣ်ဆီကြီန့ၣ် ကနၣ်တပာ်အံၤဖိ အိၣ်ခိးအိၣ်ခိးနီၤ ဖုကဒွးထံဒွးဆးကွၢ်မုၢ်ဖိလါဖိတစဲးတမှဲးဖိနၤ ဖုကအီကွၢ်ဒီးမီၤကျိဆၢလၢနီၢ်တဖၢခံဖၢဖုလံ. ခဲန့ၣ်သဝံးထီၣ်ဝဲမ့ၢ်ခံဖၢသၢဖၢနီၤ ကဲ အဝဲတၢ်ဂ့ၢ်တၢ်ကျိၤအံၤလဲၤသးဒ်အံၤဖုလံ. သနာ်က့လၢမုၢ်ထီၣ်တခီန့ၣ် အိၣ်ဒီးပှၢ်ဖိတဘ့ၣ်ဖဲန့ၣ်ဧါ ဖဲပှၢ်ဖိကတီၢ်ထံးန့ၣ် သနာ်က့န့ၣ်နီၤ ဖုကမၤလိနၤဘၣ်ဃးလၢတၢ်အူတၢ်ပီနီၢ်သၢဖျၢၣ် တၢ်အူတၢ်ပီသၢဖျၢၣ်န့ၣ်နီၤ သနာ်က့တိၢ်န့ၢ်ဖံးဃာ်မးနီၤ. နာ်က့န့ၣ် အဝဲဘၣ်သ့ၣ်သ့ၣ်ဒီးဒၢသ့ၣ်သ့ တဒၢသ့ၣ်သ့လီၤ. ဘၣ်သ့ၣ်သ့ၣ်မ့ၢ်ဒၢန့ၣ်နီၤ မ့ၢ်ဝဲသုတၢ်ဘူၣ်တၢ်ကၢ်ဂ့ၤလီၤနီၤ. မ့ၢ်ဝဲဒီးတၢ်ထံတၢ်တီသူၣ်ကညီၤသးကညီၤဘၣ်သု ပကတဲမးနီၤ ဟ့ၣ်လီၤသုဖိသ့ၣ်သ့လီၤ. အဝဲဒီးမ့ၢ်တအိၣ်ဘၣ်ဒုးဖုဒီးမၤတဘၣ်ဒီးယ့ၢ်လီၤဘၣ်နီၤ တၢ်သ့တၢ်ဘၣ်ဒုးအိၣ်ဒၣ်ထဲထဲန့ၣ်ဒီးယ့ၢ်လီၤ. မၤကွၢ်တဘျီဝဲဖု သနာ်က့ဒုး နဘၣ်လိၣ်ပျံၤတၢ်ဘၣ် နကဘၣ်ပာ်သးဆူၣ်ဆူၣ်လီၤမးနီၤ. တၢ်မ့ၢ်ကဲသးလၢမဲာ်ညါလီၤတူၢ်လီၤဆီတမံၤဂ့ၤတမံၤဂ့ၤန့ၣ် တလိၣ်ပျံၤတၢ်ဘၣ်နီၤ အိၣ်အီၤဂၢၢ်ဂၢၢ်ဖိ အဝဲန့ၣ်ဒီးမ့ၢ်ကလဲၤသးဒ်လဲၣ် ကနၣ်ကွၢ်ယၤဖုလံ. ခဲန့ၣ်ဘျီန့ၣ်နၤ အၢၣ်လီၤအီလီၤဝဲဒၣ် ဖုအိၣ်ဆီဘျီန့ၣ်နီၤ ခဲန့ၣ် တသီဘၣ်တသီ တသီဘၣ်တသီတဲဝဲဒၣ် တၢ်ပိာ်ခွါဖိတဂၤန့ၣ်ဒီး လဲၤမၤလိသးဖဲဖုအိၣ်ဆီကြီအိၣ်န့ၣ်တဲဝဲ ဘၣ်ဃးလၢတၢ်အူတၢ်ပီလၢမတၤဒုးတၢ်အူတၢ်ပီလဲၣ်တဲတဘၣ်ဘၣ် မ့ၢ်တၢ်ကိးဖိသၣ်နီၤ မ့ၢ်တၢ်ကိးတၢ်ဝံတၢ်ကလၤနီၤ ဒ်သိးခါက့ၤအိၣ်ဒီးကဒၢထီၣ်ဂီၢ်အထံးတဘၣ်ဒီးယ့ၢ်ဘၣ်တဲဝဲ. ခဲန့ၣ်ဘျီန့ၣ်နီၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ တုၤလၢမၤလိဝဲပှဲၤထီၣ် မၤလိဝဲဘျဲးဘျဲးဘျီဘျီလီၤဒီး တၢ်ဆၢကတီၢ်န့ၣ် ဘၣ်လၢလါပှဲၤပှၢ်ဆဲးခိၣ်ထံးတနံၤန့ၣ်နီၤ ဘူးဒီးလၢဖီဖီမုၢ်လီၤန့ၣ် ပှၤအဝဲသးပ့ၤနီၣ်သးဒီးအမါန့ၣ် ဘၣ်ကိးက့ၤထၢၣ်အီၤဒီး ကဲ ကဲ ကၠီ ကၠီ ဒီးဂဲၤထၢၣ် ဂဲၤထၢၣ် နကသးပ့ၤနီၣ်ဒီး ဖုအိၣ်ဆီကြီမၤလိနၤနီၤ မၤလီၤတံၢ်နၤန့ၣ်တဲဝဲ. အီၣ်အီၣ်မ့ၤဒီးယံၤ ပှၤမုၢ်ပှၢ် နမ့ၢ်တကိးယၤဘၣ်ဒုး လၢယကသးပ့ၤနီၣ်သးကၢနၤ ကဲ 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 ဟံးန့ၢ်ထဲကူသီသီတဘ့ၣ်န့ၣ်တဲဝဲ. တဖံးယၤဝဲနၤ အဝဲဟံးန့ၢ်ဝဲဒၣ်အဝၤထဲကူသီသီဟ့ၣ်လီၤဝၤလီၤန့ၣ်နီၤ ကူထီၣ်ကၤထီၣ်မတၤ ဖၢထီၣ်ဒီးထဲကူလီၤန့ၣ်နီၤ လဲၤထီၣ်ဝဲလၢပှၢ်ဖိဒ်သိး ဖုအိၣ်ဆီကြီနဲၣ်ဃီၤအီၤနီၤ တၢ်တီၤန့ၣ် ပှၤဒူဖိတဝီဖိနီၤ လဲၤဃုအီၣ်ဃုအီတၢ်ဒုးတုၤလီၤ လၢဆူညါတကုာ်ဒုးတတုၤကြီကြီလီၤဘၣ်နီၤ ဘၣ်မနုၤဃိလဲၣ် ဆၢကတီၢ်မ့ၢ်န့ၣ် တၢ်ဖိတၢ်လံၤဒိၣ်ဒိၣ်ကိၢ်ကိၢ်နီၤ ဘၣ်ဃးလၢပှၤနုာ်လီၤကြီပှၢ်ယီၤပူၤ ပှၤလဲၤဃုအီၣ်ဃုအီတၢ်နီၤ တဘူၣ်ကြီဘၣ်တဲဝဲ. ခဲန့ၣ်လဲၤထီၣ် လဲၤထီၣ် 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 လဲၤထီၣ်နီၤ တလၢထီၣ်တဝီ တလၢထီၣ်က့ၤဝဲ ပှၤဟံၣ်ပှၤဃီနီၤ ခီလီၤက့ၤလၢပှၢ်ဖိတဘ့ၣ်လီၤန့ၣ်နီၤ တၢ်အိၣ်မးဘှ့ၣ်ယုၢ်တဲဝဲ. တၢ်တမံၤမးသီၣ်သဲဘၣ်နီၤ မ့ၢ်ဘၣ်တဲနၤ ဖီဖီမုၢ်ကွၢ်နၤယၤဒုး အိၣ်ဝဲဘှ့ၣ်ယုၢ်နီၤ ပှၢ်ဒီးအိၣ်ဝဲပှၢ်န့ၣ်န့ၣ် ဆ့ၣ်နီၤဝၤကံၣ်လီၤလီၤန့ၣ်နီၤ အဝဲဒိးလီၤဝဲထဲကူဖၢၣ်န့ၣ်ဃဲတဲဝဲ. ဒိးလီၤဝဲထဲကူဖၢၣ်လီၤန့ၣ်နီၤ ကွၢ်ယၢ်ခီ ယၢ်ခီ ယၢ်ခီတဖျါဖိလီၤနီၤ ရိးထီၣ်ဝဲတၢ်အူတၢ်ပီလၢဖုအိၣ်ဆီနီၤ မၤလိတ့ၢ်ဃာ်အီၤန့ၣ်တဲဝဲ. ရိးလံနၤဧၢတဝဲ ရိးရိးရိးတဖျါဖိနီၤ, တၢ်ခီၣ်လီၢ်ဟဲအိၣ်မးပကတဲမးနီၤ. ဒီဒူၣ်ဒီထၢတက့ၢ်တဝဲ လီၤဂာ်ဘၣ်အီၤဒ်သိးဟဲန့ၣ်နၤ ဝံဒီးကုဝံဒီးဃဲနီၤ, ဝံဒီးပကတဲမး တဲဝဲဒ်နီၤ, ဘၣ်ဒီးကလဲၤတၢ်ကၠိၣ်အံၤပှၤသ့ၣ်တဖၣ်န့ၣ်, တဖျါဖိလီၤတဲလီၤကဲ ကဲကက့ၤလီၤနီၤ, ဖိမုၣ်ဧၢ ဘၣ်တဲကက့ၤလီၤ, အဝဲဒီးလဲၤအိၣ်ဒီးလဲၤအိၣ်မဲာ်ဂ့ၤလဲၤအိၣ်မဲာ်ဝါအီၤ, သနာ်က့ဒီးအိၣ်လၢပကတဲမးဒ်သိးပကဲဝဲနီၤ ပှၤခံကထၢအသိးဒီးအိၣ်လၢခံကထၢကျီန့ၣ် ခဲန့ၣ်ပှၤသ့ၣ်တဖၣ်န့ၣ်နီၤ လီၤဂာ်ဟဲဆှၢဝဲတၢ်ပိာ်မုၣ်ဖိတဂၤန့ၣ်နီၤ ထိလီၤခိၣ်န့ၣ်က့ၤလီၤတဲဝဲ, တဖျါဖိလီၤနၤ ပှၤလီၤဂာ်ဒ်သိးပကတဲမးနီၤ, တၢ်ပိာ်ခွါဖိဂၤန့ၣ် အထဲကူဖၢၣ်ပူၤန့ၣ် တဲဝဲလီၤဂာ်ဒ်သိးတၢ်လီၤတဲာ်သီၣ်တခါတဲဝဲ, တၢ်လီၤတဲာ်သီၣ်ဖဲထဲကူဖၢၣ်န့ၣ်ပာ်အီၤ, ခဲန့ၣ်လီၤနီၤ အဝဲကနၣ်ဝဲတၢ်လီၤတူၢ်လီၤဆီ တုၤလၢကၠီၣ်ထံတၢ်ဖံးယၢ်ဘံၣ်လီၤမဲာ်ဒုးကၠီၣ်နီၣ်ဘဲန့ၣ်ဘၣ် ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤဒီး, ဒ်သိးဖုအိၣ်ဆီကြီမၢလီၤတံၢ်အီၤန့ၣ်နီၤ အကစၢ်န့ၣ်ကၠီၣ်ထီၣ်ဝဲမဲာ်လီၤန့ၣ် ကွၢ်လီၤဝဲထဲကူဖၢၣ်န့ၣ် တၢ်တအိၣ်နီတမံၤလၢၤဘၣ်. တၢ်တအိၣ်နီတမံၤနာ်က့သ့ၣ်န့ၣ်နီၤ ဒ်သိးဖုအိၣ်ဆီကြီမၢလီၤန့ၣ်နီၤ အဝဲဘိၣ်ထီၣ်ဝဲထဲကူလီၤန့ၣ် ဟးက့ၤဝဲန့ၣ်လီၤ. ဟဲက့ၤတုၤလၢအဟံၣ်လီၤန့ၣ်နီၤ ခဲန့ၣ်လီၤန့ၣ်နၤ, အဝဲဖှံဒိးလီၤဝဲအမါဒီးဖၢၣ်ဝဲထဲကူဖၢၣ်န့ၣ်တဲဝဲ, ဒ်သိးပှၤဖှံလီၤတၢ်ချံသိးပှၤသူၣ်တၢ်န့ၣ်တဲဝဲ, ဖှံလီၤလီၤဒီးအမါန့ၣ်နီၤ ခဲန့ၣ်ဒီးကွၢ်ဝဲအဝၤန့ၣ်နီၤ လီၤတူၢ်လီၤဆီတအိၣ်နီတမံၤန့ၣ် ဒီမါဝၤခဲန့ၣ် မံဝဲန့ၣ်လီၤတဲဝဲ. ပှၤခံနွံသၢနွံနၤ ဘူးထီၣ်လၢ်လါယ့ၣ်တဲဝဲ, ပှၤတဘျီန့ၣ်ဒုးနီၤ ပှၤတၢ်တဲဝဲန့ၣ်နီၤ နီၢ်သးလံအမါတဂၤတဲဝဲ, ဒီးဘှီနၤဧၢ ဒီးသူၣ်ကလဲၤသးကလဲၤနီၤ ဒီးမၤအ့ၣ်ပျၢ်မဲာ်ထံပျၢ်မဲာ်နိပျၢ်နီၤ, ဒုးထီၣ်သီသီယါန့ၣ် ဃိၣ်လီၤဃဲၤလီၤ စုဘၣ်တကဲခီၣ်ဘၣ်တကဲ မဲာ်လီၤကအိၣ်နါလီၤကအိၣ်နီၤ မဲာ်သၣ်ကဲဖဲဒၣ်န့ၣ်တဲဝဲ. ဒုးထီၣ်သီသီဒီးဒၢဒၢန့ၣ်နီၤ ပှၤမၤသးဒၢဘၣ်တဘျီယါန့ၣ်နၤ ပှၤတလီၤဆီတဘံၣ်လူဝါယိၣ်ဝါဃဲၤတပှၢ်တၢၢ်န့ၣ်နၤ, မဲာ်လီၤကအိၣ်နါလီၤကအိၣ်နီၤ. အဝၤတဂၤန့ၣ်တုၤလၢထံၣ်ထီၣ်ဝဲအမါဒ်န့ၣ်လီၤန့ၣ်နီၤ သးကညီၤဘၣ်ဝဲအမါယ့ၣ် တဒုးဖံးဒုးမၤအမါတၢ်လၢၤဘၣ်တဲဝဲ. အဝဲန့ၣ်ဂဲၤဝဲဒၣ်တၢ်တဂၤလီၤနီၤ. ပှၤဂဲၤဝဲန့ၣ်နၤ တလါဘၣ်တလါ တလါဘၣ်တလါနီၤ. ပှၤပှ့ၤဝဲဒီးစံာ်လီၢ်ဖိတက့ၢ်နီၤ ဒီးကျီၢ်ထဲအီၣ်တၢ်တခိၣ်တဲဝဲ. သနာ်က့စ့ဒုးသူအီၣ်ဒုးတအိၣ်လၢၤဘၣ်. ဘၣ်မနုၤဃိလဲၣ် အမါဒၢထီၣ်လံ ကဘၣ်အိၣ်က့ၤဒီးကစၢ်တၢ်ဖံးတၢ်မၤလီၤ. ကဟးတူၢ်ငါအီၤလၢပှၤသီၣ်လဲၤလိာ်ဒုး တၢ်လီၢ်တၢ်ကျဲနီၤ ဒ်သိးပကစၢ်တၢ်လီၢ်တၢ်ကျဲတအိၣ်ဘၣ်ဒုး အိၣ်ဒီးဒံၣ်ဒီးဖိဒုးကနၣ်ဝဲသုနီၤ ဆိကမိၣ်လီၤဝဲဒီးပှ့ၤနၤကံနၤကိၤဝဲ တၢ်လီၢ်တကျီၢ်န့ၣ်ဘၣ်နီၤ. ခဲန့ၣ်ဘျီန့ၣ်နၤ ပှၤတၢ်တနံၤန့ၣ်နၤ ဖုအိၣ်ဆီကြီဟဲလံနၤ ဘူးထီၣ် ဘူးထီၣ် ဘူးထီၣ်နၤ, ဖုလံ ဖုလံ, ဖုဧၢ ဟဲထီၣ်ထီၣ် အအီထံကျီအံၤ ဟဲထီၣ်အီၣ်မ့ၤဒီးယၤလၢဖုအံၤ ဘၣ်လၢအီၣ်မ့ၤဘၣ်ပိာ်ထီၣ်ယံလီၤနၤ. အလါ မၤသးဒ်လဲၣ်, က့ၤထီၣ်လံယၤဖုလံ, အပှၤထံဆးနၤဖုဝဲ, နၤ ပှၤကွၢ်ကိၢ်ကွၢ်ဃၢၤသူၣ်ခုသးခုဒီးယံတဝဲ. ဖုအိၣ်ဆီကြီလဲၤထီၣ်ဝဲဃီန့ၣ်နီၤ ကိညီကိညီထီၣ်ဆံၣ်နီၤဝဲဃဲနီၤ. အဝဲအံၤ တၢ်လံၤမုၣ်နီၤ ဖုကတဲနၤတဘျီဖိနီၤ ဖုကဖီၣ်လီၤကွၢ်နခိၣ်သၣ်ဃံဒီးနစုဒံးတဝဲ. ဖုအိၣ်ဆီကြီန့ၣ် ဖီၣ်လီၤခိၣ်သၣ်ဃံဒီးစုလီၤန့ၣ် ကဲအဝဲနဖိတဂၤအံၤ ဘၣ်သ့ၣ်သ့ၣ်န့ၣ် တုၤလၢမဲအိၣ်ဖျဲၣ်လီၤန့ၣ်နီၤ ပကဘၣ်ဆူတ့ၢ်က့ၤအခံလီၤ. မ့ၢ်တဆူတ့ၢ်အခံဘၣ်န့ၣ် ပှၤသ့ၣ်တဖၣ်မ့ၢ်သ့ၣ်ညါလီၤသးလီၤန့ၣ်နီၤ ပှၤအိၣ်မူတထၢဘၣ်. သနာ်က့န့ၣ် ဖုကဘၣ်မၤနၤတမံၤန့ၣ်မ့ၢ်နီၤ. ခဲန့ၣ်ဒီမါဝၤခံဂၤဒီး အါကိၢ်အါထါဝဲဒၣ်ဖုအိၣ်ဆီကြီတဂၤန့ၣ်ဝဲ မ့ၢ်ဘၣ်တဲလၢဖုန့ၣ်နီၤ ဖုအိၣ်ဆီကြီန့ၣ်နီၤ အီၣ်ဝဲမ့ၤဖိထံဖိဒီးတၢ်ဒီမါဝၤဟံၣ်တကဆိန့ၣ်နီၤ ဖီၣ်သံယာ်ဂီၤလီၤယဲၢ်လီၤတဝဲ. ဖီၣ်အီၣ်တံၤအီၣ်အီၣ်မ့ၤအီထံဝံၤလီၤန့ၣ် ဖုအိၣ်ဆီကြီန့ၣ် တဲထီၣ်ဝဲကဲ အဝဲမၤတဘၣ်ဘၣ်ဖုက့ၤလီၤတဝဲ. စံးဘျုးစံးဖှိၣ်ဝဲဒၣ်ဖုအိၣ်ဆီကြီလီၤန့ၣ် ဖုအိၣ်ဆီကြီန့ၣ် ဟးက့ၤလီၤ. လဲၤပူၤကွံာ်သးတုၤလၢအမါန့ၣ်နီၤ ဒၢပှၢ်ထီၣ် တဲဝဲနီၤ ပှၤဒၢထီၣ်ဒၢန့ၣ်နီၤ အိၣ်ဖျဲၣ်န့ၣ် တဲဝဲဒၣ်ဘူးထီၣ်လၢတၢ်စူၤလီၤသီ တဲဝဲ. တၢ်စူၤလီၤသီန့ၣ်နီၤ ဒီးတၢ်စူၤတၢ်အုၣ်ဒီးပှၤလ့အီၣ်ဒ့ၣ်အိၣ်ဒီးနီၤ ခံမံၤတမံၤန့ၣ်နီၤ ဒီးပကတဲမးနီၤ ကလံၤဟဲသီၣ်ဂီၤဟဲလီဝါဒံးနၤ ဖီဖီမုၢ်နကွၢ်နၤန့ၣ် တၢ်စူၤဒိၣ်ထီၣ်လံ တဲဝဲ တၢ်စူၤဒိၣ်လီၤန့ၣ်နၤ ပှၤ မ့ၢ်ဘၣ်တဲန့ၣ်မ့ၢ်နီၤ အမါတဂၤန့ၣ်နၤ ခွဲးတံၢ်ဝဲဝၤလီၤနၤ, ဟုကၠီဧၢ, ဘၣ်ဒီဒု ဘၣ်ဒီဒု, ဖိဆံးကအိၣ်နၤဧၢ, ဟုဖၢဆါရၤမး ဘူၣ်သးဆူတၢ်ဃဲအိၣ်တသ့အိၣ်တကဲလၢၤဘၣ်နၤ, ဆါကမၤအ့ၣ်ကၠိနၤ ယီၢ်ဒ့ဆါလၢာ်လံ လဲၤကိးကၢ်ဖံကိးစွဲတဘျီဝဲ, ပှၤနီၢ်သးလီၤနၤ ပှၤကွၢ်ဝဲအမါန့ၣ်နီၤ ဘၣ်ဒီဒုကိးဖျဲၣ်ဖိနၤ ပှၤကပၢၤမိၢ်ပှၢ်လီၤတၢ်တဝါလၢ်အံၤဒီး ကဲ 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 ကိးသူၣ်ကိးသးပာ်စၢၤနီၤ, အဝဲဒၣ် ဒ့မုၣ်တဲဝဲ သးကလဲၤကိးဖံကိးစွဲတဘျီဖိနၤ, ပှၤကးချံးအိၣ်ဘၣ်ဘၣ်န့ၣ်နၤ စံၣ်လီၤဝဲဒၣ်ဟံၣ်ခီၣ်ဒ့န့ၣ်နၤ လဲၤလီၤစံၣ်ဝဲလၢဖံကိးစွဲန့ၣ်တဲဝဲ, လဲၤလီၤစံၣ်မး တိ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 နၤ ပှၤ ဟုဖံ ဖံနၤ ဟုဖံနၤ ဖံဧၢ နလံၤမုၣ်ဘၣ်ဒီဒု ဟုဖၢဆါလီၤလံ, ဖိကအိၣ်ဒီးတဲတဘၣ်မးနၤ, မ့ၢ်ဒီးဖံလံ သူၣ်ခုသးခုစၢၤနၤက့နၤ, ကဲ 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 ပှၤဖံဖိစွါန့ၣ် ဂဲၤထၢၣ်ဝဲကျိးကျါကျိးကျါနီၤ ဖံယါဖိနီၤ, ဝံၤထီၣ်ဝဲထၢၣ်မီၤ ကဲ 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 ပက့ၤလီၤတဝဲ, က့ၤဝဲဒၣ်လၢတၢ်ပိာ်မုၣ်အအိၣ်န့ၣ်နီၤ တဖံယါဖိန့ၣ် အဖိအိၣ်ယံာ်လီၤတဝဲ အဖိအိၣ်ဘျီန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ ပှၤဖုအိၣ်ဆီကြီနၤ သ့ၣ်ညါတၢ်ဒီးယ့ၤနၤ, ဟဲဃီၤဝဲတဘျီဃီလီၤနၤ, ဖျီဖုလံ အိၣ်လံဧါ, အိၣ်လံဖုဧၢ ပိာ်မုၣ်ဖိနၤ, ဂ့ၤလံဂ့ၤလံနၤ, ဖံဖိစွါမၤန့ၢ်သုမူးမူးနီၢ်နီၢ်ဝံၤလၢာ်လံမ့ၢ်တၢ်, ဝံၤလၢာ်လံ အဝဲ, အိၣ်ဒီးသးမၤကိၢ်ထီၣ်က့ၤလၢကိၢ်ဒီးဒိၣ်ထီၣ်န့ၣ် သးမၤထံကျီဂ့ၤအီၣ်ဂ့ၤအီတၢ်ဒ်လီၤဖုတဲဝဲ အဝဲသုကိးန့ၢ်မံၤဝံၤလံဧါ, အိၣ်ခိးနၤဖု သနာ်က့ဒီးအိၣ်တဘျီနတဲယၤဒီးမ့ၢ် နကရဲၣ်ကျဲၤန့ၢ်ပှၤနကမၤဒ်လဲၣ်နီၤ ပတနၢ်ပၢၢ်ခဲလၢာ်ဒီးယ့ၢ်ဘၣ်. အဝဲအံၤဘၣ်ဃးလၢနဖိမုၣ်တဂၤအံၤ, အဝဲအံၤနီၤ ဖုကကိးန့ၢ်အမံၤလၢ နီၢ်ဒွဲၣ် နီၢ်မုၢ်ဒွဲၣ်နီၤ သုကနၣ်မုာ်ဧါဒီး ပှၤဒီမါဝၤခံဂၤန့ၣ် ပှၤကနၣ်ဒီးဖိဒီးပိာ်မုၣ်ဖိနီၤ ဒိၣ်တၢ်ဂ့ၤဘၣ်ဂ့ၤကဲနီၤ, ကနၣ်လၢနီၢ်မုၢ်ဒွဲၣ်လီၤဒီး ပှၤမၤသးကနၣ်ဝဲတမုာ်ဒိၣ်ဒိၣ်ဘၣ်နီၤ. ခဲန့ၣ်ဘျီန့ၣ်နီၤ ဖုအိၣ်ဆီကြီန့ၣ် တဲဝဲ အဝဲအမံၤန့ၣ်ဘၣ်ယုၢ်ဒံးလီၤ, လၢပူၤကွံာ်သးတဲတ့ၢ်သုတဘျီလံတမ့ၢ်ယၤနီၤ. မ့ၢ်ဒီးယ့ၤနၤ ကၠီဒ်သိးဖုအိၣ်ဆီကြီတဲဝဲန့ၣ်တဲဝဲ, ကဲကဲ ဖံဖိစွါနီၤ ဘၣ်စံးဘျုးစံးဖှိၣ်နၤဒိၣ်မးနီၤ, သနာ်က့န့ၣ် အိၣ်ခိးနီၤ ဖုဖိစွါလဲၤထီၣ် ဖုဖိစွါလဲၣ် အဝဲဒၣ်ဖုအိၣ်ဆီကြီန့ၣ် တဝဲလဲၤထီၣ်ဝဲလၢသးလၢ်အိၣ်န့ၣ် ဒွဲၣ်ကပီၤထီၣ်မ့ၣ်အူလီၤန့ၣ် မၤထီၣ်ဝဲဒၣ်လုၢ်ဂီၤဂီၤတဘိတဝဲ, အူထီၣ်တၢ်အူတၢ်ပီရိးထီၣ်လီၤန့ၣ်နီၤ ပျဲလ့ၤထီၣ်ဝဲဒၣ်ဖိသၣ်ဖိတဂၤဃဲ အဝဲအံၤ တုၤလၢအဒိၣ်တုာ်ခိၣ်ပှဲၤနီၤ တုၤလၢအကျၢနီၣ်က့သ့ၣ်န့ၣ် လုၢ်တဘိအံၤတဘၣ်ဘျ့ၣ်နီတဂ့ၤအီၤ. နမ့ၢ်ဘျ့ၣ်လီၤလုၢ်တဘိအံၤန့ၣ်နီၤ ဘၣ်သ့ၣ်သ့ၣ်ဒုး တၢ်လီၤတူၢ်လီၤဆီမ့ၢ်အိၣ်ထီၣ်ဒုး နသူကသူၣ်ဘၣ်ဒိသးကဘၣ်ဒိဒီး အဝဲဒ်သိးတဲတ့ၢ်သုလီၤနီၤ. ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢအဖုန့ၣ်နီၤ တုၤလၢဖုဖိစွါန့ၣ် ဒုးလ့ၤထီၣ်ဝဲ ဖိသၣ်ဖိတဂၤလုၢ်လီၤန့ၣ် နီၢ်မုၢ်ဒွဲၣ်လုၢ်လီၤန့ၣ်တဲဝဲ. ခဲန့ၣ်ဖံဖိစွါန့ၣ် တၢ်လီၤတူၢ်လီၤဆီဘၣ်အီၤယဲနီၤ အဲၣ်ဒိးသ့ၣ်ညါဝဲဒီးယ့ၢ်တဲဝဲ. တမ့ၢ်ဘၣ်နၤဖု, နတၢ်ဃဲမ့ၢ်ကလီၤဃီလဲၣ် တဲတၢ်ဃဲသးကနၣ်တၢ်ခိၣ်တၢ်ခံတယၤတဘၣ်န့ၣ်နၤ. ဟဲလံ ဟဲလံ ကတဲကသွံတၢ် ကတဲကသူၣ်နၤတဘျီဖိသၣ်ဘုလၢကနၢ်ဟူဒီးတဲဝဲ. တဲကသွံဝဲဒၣ်နီၤ ဖံဖိစွါ စံးပၠးဝဲဘၣ်ဃးလၢတၢ်လၢနီၢ်မုၢ်ဒွဲၣ်တဂၤအံၤနီၤ, သနာ်က့တမ့ၢ်ပှၤမုၢ်ဆ့ၣ်မုၢ်ဂီၤမးနီၤ, အဝဲဒၣ်ဖု အဝဲဝဖု အိၣ်ဆီကြီန့ၣ် သ့ၣ်ညါဝဲတဘျီဃီလီၤတဲဝဲ. အီၤမ့ၢ်ယ့ၢ်နီၤ ဘၣ်ဒီးဒုး တၢ်စးထီၣ်ထီၣ်ပှၢ်အံၤတန့ၢ်ဘၣ်ဖိနီတဘျီဘၣ်, ဖဲအဝဲလဲၤန့ၣ်အိၣ်လီၤ. အဝဲဖုတဲဝဲဒၣ် တၢ်ဒၢထီၣ်ဃဲဃဲ, သဲတဂ့ၤ သဲတဂ့ၤ ဝံၤန့ၣ်ဝံၤတဲဝဲ, ဆိကမိၣ်ဆိကမးလၢတၢ်နီတမံၤလၢတဂ့ၤနၤ. ဟးက့ၤတဲတကိးတၢ်ဒီးတၢ်ဒီမါဝၤခံဂၤနီၤ မံတ့ၢ်ဝဲဖဲလီၤ တဲဝဲဒၣ်. ဖံဖိစွါန့ၣ် မံတ့ၢ်ဝဲဖဲဒီနၤလီၤနီၤ, ဖုဖိစွါန့ၣ်မံဝဲဒၣ်ဒီး ပကတဲမးလၢသးလၢ်အိၣ်န့ၣ်ဒီနၤလီၤ. တုၤလၢမုၢ်ဆ့ၣ်ဝါလီၤန့ၣ်နီၤ မ့ၢ်ဘၣ်တဲလၢအဖုန့ၣ်နီၤ လဲၤပူၤကွံာ်သးလၢပှၤမၤဘုမၤဟုဝံၤတဲဝဲ. တုၤလၢပှၤမၤဘုမၤဟုဝံၤလီၤ ပှၤမၤသး အဖိတဂၤန့ၣ်နီၤ မၤသးအဃိထီၣ်ထီထဲထီထဲနီၤ, ကွၢ်ဒုးဖျါဒိၣ်တၢ်ဂ့ၤမးတဲဝဲ. ခဲန့ၣ်အဝၤန့ၣ်နီၤ ပှၤတၢ်တနံၤန့ၣ်နီၤ ကလဲၤမၤအီၣ်ဝဲကျိးတဲဝဲ. ကလဲၤမၤအီၣ်ကျိးနၤလဲၣ်န့ၣ် ကသူၣ်ဆါအီၣ်ဝဲညါသိးနီၤ, ကလဲၤလီၤဝံဆါအီၣ်ဝဲညါသိးလၢဝ့ၢ်ပူၤန့ၣ်နီၤ, ပှၤဆါအီၣ်ညါသိးန့ၢ်လီၤယ့ၢ်နၤတဲဝဲ. ခဲန့ၣ်လီၤဒီးတဲဘၣ်က့ၤဝဲအမါနီၤ, ခဲန့ၣ်လဲၤမၤအီၣ်ညါသိးကျိး လဲၤကိးပျီဝဲညါသိးကျိးန့ၣ်မးနီၤ, မ့ၢ်ဘၣ်တဲလၢအဖုန့ၣ်နီၤ အတၢ်န့ၣ်တၢ်ဘူၣ်တၢ်ကၢ်တဂ့ၤဘၣ်ဒ်လဲၣ်, တဲတဘၣ်ဘၣ်နီၤ, ပှၤဖျၢၣ်တၢ်ပူၤတဒၢန့ၣ် အိၣ်ဖဲန့ၣ်ဃဲဃဲထီၣ်ယ့ၢ်လီၤတဲဝဲ. လဲၤကျီလဲၤကျီလဲၤကျီဒီးကျီဘၣ်ဝဲဖျၢၣ်တၢ်ပူၤအလီၢ်တဲဝဲ, ဖျၢၣ်တၢ်ပူၤသ့ၣ်ညါတၢ်ဒီးနီၤ, တဖံအဖိနၤ တၢ်နဲးလံနၤဧၢ, ညီညါညီညါညီညါ အဟ့ၣ်ဖျၢၣ်တၢ်ပူၤမ့ၢ်နၤ ဆိးမၤလီၢ်ခံရီၤဒီး တုၤလၢဖျၢၣ်တၢ်ပူၤအ့ၣ်အီၤဘ့ၣ်အါဒ်န့ၣ်လီၤန့ၣ်နီၤ, ပှၤတဖံအဖိနၤ စုၣ်ထီၣ်လံနီၤ, စံၣ်ဒုစံၣ်ဒုဖးပူၤညါတဲဝဲ, ပှၤစံၣ်မ့ၢ်တပူၤတဘၣ်ဒီးဒံးနၤ, တဖံအဖိနၤ ကနၣ်ဝဲအၢဖဲဝဲညါသိးကျိးကျိးဒုး မုၢ်တထူၣ်ဝၣ်ဒံးဘၣ်, တၢ်ညၣ်ဂၢၢ်ထီၣ်လံတဲဝဲ, ပှၤတၢ်ညၣ်ဂၢၢ်ထီၣ်ညီမဲာ်တ့တၢ်နီၤ, တလီၤဆီဒီးပှၤထိညီထီၣ်ဝဲတဲဝဲ က့ၤလီၤဝဲလၢတဝီပူၤန့ၣ် နၤဟီၣ်ဒီးဟီၣ်သးပှၢ်ဒီးဟီၣ်တသ့လီၤနီၤ, ပှၤမၤသးပှၢ်ဒ်န့ၣ် ကဟီၣ်ဒ်သိးဖိသၣ်မၤတပ့ၤနီၤယံၤဘၣ်တဲဝဲ. က့ၤလီၤဝဲလီၤန့ၣ် ဝ့ၢ်အမါန့ၣ် ကစီၤလီၤခိၣ်ဒီးဒၢဖျီၣ်ကၠီဒၣ်အံၤ, ညီကဖုတံတၢ်အုၣ်လၢအုၣ်လၢတဘၢဘၢအံၤနၤ, တဲပၠးဝဲအမါဘၣ်ဃးလၢဖျၢၣ်တၢ်ပူၤအ့ၣ်အီၤနီၤ, ပှၢ်တဘျုးဘ့ၣ်ညါတဲဝဲ. ဖျၢၣ်တၢ်ပူၤသ့ၣ်တဖၣ်န့ၣ်နီၤ တဘ့ၣ်ခံဘ့ၣ်အ့ၣ်နၤနၤ, နသူၣ်နထံမ့ၢ်ကၢ်ဒုးတၢ်ညၣ်အိၣ်ထီၣ်လီၤတၢ်သ့ၣ်တဖၣ်န့ၣ်, အဝဲန့ၣ်နီၤ လုၢ်ထံလုၢ်နိမတၤအီၣ်မ့ၤအီထံဝံၤလီၤန့ၣ် ပှၤတၢ်န့ၣ်နၤ ဒ်လဲၣ်ဃီလဲၣ်တဲတဘၣ်ဘၣ်နီၤ. အဝဲတနီၤလဲၤတဲကျၢၤဘၣ် ပကတဲမးဖုအိၣ်ဆီကြီဒီးယံၤဘၣ်တၢ်န့ၣ် ထံၣ်ယၤတၢ်တဘၣ်ဒီးယံၤဘၣ်နီၤ. အတၢ်န့ၣ်တၢ်ညၣ်အိၣ်ထီၣ်လီၤန့ၣ်နီၤ မါန့ၣ်မၤန့ၢ်အီၤသ့ဂံၢ်ဝၣ်ကဲနီၤ ချီဒုးအီၤဒ်န့ၣ်လီၤတဲဝဲ. လၢပိာ်ဖီမုၢ်ကွၢ်ဒၣ်န့ၣ်နီၤ အမါန့ၣ်မံသပ့ၤဘၣ်သးလီၤ ဒုးအီၤဖီနုာ်န့ၣ်နီၤ တပလီၢ်သူၣ်ပလီၢ်သးဒီးယံၤဘၣ်တဲဝဲ. အဝဲမံမီၢ်ဝဲလၢပကတဲမးနီၤ အဝၤန့ၣ်တဲဝဲ ဝံထီၣ်ဝဲတၢ်ဘူၣ်တၢ်စၢၤနီၤ ချံးထီၣ်ဝဲတၢ်ကူတၢ်ကၤလီၤန့ၣ် တဲထီၣ်ဝဲဒ်လဲၣ်. ဒ့မုၣ်ဧၢ, မၤတဘၣ်ဘၣ်နီၤ, အိၣ်လီၢ်ခံဒီးကွၢ်က့ၤနဖိဂၤမ့ၢ်ဂ့ၤ, ဒိးသန့ၤလိာ်သးဖဲတဝီဒုတဘၣ်နီတဂၤဘၣ်, အိၣ်ဝဲဖုဖံဖိစွဲဒီး ဖုအိၣ်ဆီကျီလီၤနီၤ, အါကိၢ်အါထါက့ၤပှၤခံဂၤန့ၣ်နၤ, အဝဲဒု မၤတဘၣ်လီၤယ့ၢ်ဘၣ်, တၢ်ဝဲဒီးကဘၣ်က့ၤကဘၣ်က့ၤလီၤ, မုၢ်နံၤမုၢ်သီဘူးဘူးထီၣ်လၢယဂီၢ်လံမးနီၤ, အဃိန့ၣ် ယကလဲၤယက့ၤလီၤနီၤ. ပကတဲမးနီၤ အဝၤန့ၣ် တဲဝဲဒၣ် စံၣ်လီၤဝဲဃီသၢသွါန့ၣ်, ဝံထီၣ်ဝဲဒၣ် ပကတဲမး တၢ်ဘိၣ်တၢ်စၢၤန့ၣ်နီၤ ထိၣ်လီၤခိၣ်ဖဲတၢ်သွၣ်ခိၣ်န့ၣ်တဲဝဲ, ဒီးသးဝၤတဂၤလၢတၢ်မံမီၢ်အိၣ်ဒီးဒ်လဲၣ်ခီလဲၣ်, ဝံထီၣ်ထၢၣ်ဖိမီၤဖိဒီး ကၠီၤထီၣ်ဆ့ဖိယၢ်ဖိဒီး ထိၣ်လီၤခိၣ်လၢတၢ်သွၣ်ခိၣ်အထံးတဘၣ်လဲၣ်. အဝဲန့ၣ်နၤ မၤသးဝဲကမံမီၢ်တၢ်လီၤတူၢ်လီၤဆီဒ်န့ၣ်လီၤ ဝဲဂဲၤထၢၣ်လီၤဝဲ ဂဲၤထၢၣ်လီၤဒီး အစုန့ၣ် အဝဲကဖီၣ်ကွၢ်အဝၤလီၤန့ၣ်, အဝၤအိၣ်မးချံပံၤ, တကသါလီၤပှၤတသီၣ်သဲလၢၤဘၣ် တဲဝဲ. ဝ့ၢ်ကစၢ်န့ၣ်နၤ ဒီးဒ်ဆံးဖိဆံးသွံၣ်ဘီၣ်ထံဘီၣ်ကယီယီဒ်န့ၣ်နၤ ဂဲၤထၢၣ်မးရီနၤ, ဒီးဖျီကၠီ, ကၠီ, ကၠီ, ကိးဝဲမ့ၢ်ခံထံၣ်ဧါသၢထံၣ်ဧါ, အဝၤန့ၣ် လီၤဝါတကဲလၢၤလံနီၤ, စုညါသးခီၣ်ညါသးန့ၣ် တဲလၢၤတဂ့ၤ တဲဝဲနီၤ, အသွံၣ်မးန့ၣ် တအိၣ်လၢၤဘၣ် အိၣ်မးဝါပဲာ် တဲဝဲ. သ့ၣ်ညါဝဲတဘျီဃီလၢအဝၤန့ၣ်နီၤ အသးသမူတအိၣ်လၢၤဘၣ်ဒ်န့ၣ်လီၤန့ၣ် ကိးပသူဟီၣ်သံယဂီၢ်ဖဲတဝီန့ၣ်တဲဝဲ. ပှၤဝၤနၢ်ဟူပှၤပိာ်မုၣ်တကွၢ်နါနၤ ထွံၣ်မီၤထီဖုကယၢ်န့ၣ်တဲဝဲ. ဖံဖိစွဲဒီးဖုဖိစွဲန့ၣ်နီၤ ဒိးဝဲနၢ်လီၤန့ၣ် တဝီသူၣ်က့သးပှၢ်ပှၤဒူဖိတဝီန့ၣ်ဒီး ထံၣ်ယၤတဘၣ်လဲၣ်နၤ, ဖိဒိၣ်ခွါဂၤမ့ၢ်ထိအမါဒုမ့ၢ်ဝဲလဲၣ်. တထံကြီနီၤ ထိမါဒီးအဲၣ်လီၤသးဂ့ၤမးနီၤနီၤ, အီသံးအီမ့ၤဒီးအိၣ်နီတဘျီလၢၤယဘၣ် ကဲကဲကဲ လဲၤကွၢ်ကွၢ်တဘျီဖိ တ့လိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ ဖုလီၤဒီး ဖံဖိစွဲဒီးဖုအိၣ်ကၠီချီလဲၤလီၤယလီၤ. လဲၤထီၣ်ကွၢ်လီၤန့ၣ် ဒီးဖျီၣ်တၢ်လံၤမုၣ်, တ့တဘၣ်လၢၤဘၣ်ဖုဧၢ, နလံၤခွါတဂၤပာ်တ့ၢ်က့ၤယၤလံ, ဖုဘၣ်မၤဒ်လဲၣ်, ဒီးဒ်ဆံးဖိဆံးအံၤ မၤတၢ်တဘၣ်နီတမံၤလၢၤဘၣ်ဖုဧၢ, အ့ဟ့ၣ်နၤ ကမ့ၢ်ယၤတၢ်လံၤမုၣ် မ့ၢ်ယၤတမ့ၢ်ယၤန့ၣ် ကီကီဂၤတဘျီဖိယၤ နၤဖုနၤ, ပှၤတဝီသးပှၢ်ဒီးပှၤဒူဖိတဝီနၢ်ဟူထီၣ်န့ၣ် လဲၤထီၣ်န့ၣ် ကျီကျါကျီကျါနၤ ပှဲၤပှဲၤဒီးယလီၤဟံၣ်ပူၤန့ၣ်ဝဲ ကွၢ်လီၤဝဲဒီးပှၤတဂၤတၢ်ဒ်တကဲလၢာ်လံနီၤ, မဲာ်သၣ်တံၤတညီသ့ၣ်မး ထီၣ်လူၤထီၣ်လါလီၤဝါပျီၢ်တဝဲ. တဝီသးပှၢ်န့ၣ် ဂ့ၤဂ့ၤမးခိၣ်အံၤလီၤနီၤ, တၢ်ကဲထီၣ်သးဒ်လဲၣ်နီၤ, တဝီသးပှၢ်သံကွၢ်သံဒိးလီၤ တဲပျးဝဲဘၣ်ဃးတၢ်ဂ့ၢ်တၢ်ကျိၤကဲထီၣ်သးဒီး အဝၤလဲၤမၤဝဲညါသူကျိာ်အိၣ်ဒီးဖျၢၣ်တၢ်ပူၤန့ၣ်ဝဲ. ဟဲက့ၤတဲကျၢၤဘၣ်ဝဲဒ်န့ၣ်လီၤဒီး မ့ၢ်ဘၣ်တဲလၢဖုန့ၣ်နီၤ, အ့ ဖုဖိစွဲ ဖုဖိစွဲလဲၣ်, ဖုအိၣ်ကၠီချီတဲ ဒ်လဲၣ်ခီလဲၣ်တၢ်လံၤမုၣ်, ကဲထီၣ်သးသီသီခါလၢညါတလဲၤကိးယၤဘၣ်လဲၣ်. ကဲထီၣ်သးသီသီနလဲၤကိးယၤမဲာ်ချံန့ၣ် အဝဲအံၤကမၤဒီး ပကတဲမးနီၤ အစုၣ်အပျၢ်ထုးထီၣ်သ့လီၤနီၤ, ဘၣ်သ့ၣ်သ့ၣ်န့ၣ် ဝၤတသံဘၣ်ဒံးဘၣ်. မၤတဘၣ်လီၤယ့ၢ်ဘၣ်နၤ, တယာ်တၢ်တဘၣ်လီၤယ့ၢ်ဘၣ်နီၤ, တကျၢၤခံတကျၢၤခိၣ်ဒီး ဆွေဒီးမျိုးဘီတံၢ်ညၣ်ကဲတအိၣ်ဝဲယါအံၤ ထံၣ်ယၤတၢ်တဘၣ်နၤဖုတဝဲ. ခဲန့ၣ်ဘျီန့ၣ် မၤတဘၣ်ဘၣ်နီၤ, ခဲန့ၣ်ပှၤအိၣ်ဂုာ်ဝဲဒၣ် ဒီးဖိခံဂၤန့ၣ်နီၤ, ခဲန့ၣ်ပှၤဒူဖိတဝီဖိဒီး ဖံဖိစွဲဖုဖိစွဲန့ၣ်ဝဲ, ဖုအိၣ်ကၠီချီန့ၣ် တုၤလၢမုၢ်ဆ့ၣ်ဝါလီၤန့ၣ်နီၤ, ဆၢကတီၢ်ဖဲန့ၣ်မးန့ၣ် သီဘူၣ်သီခါနီၤ, တဝီကိးဖျၢၣ်ဒဲးမးတအိၣ်ဒံးဘၣ်န့ၣ်ဝဲ. ချံးထီၣ်သးလၢချီၣ်ထူပူၤ တ့ထီၣ်တလါသဝါန့ၣ်နီၤ, မၤဂ့ၤမၤဝါဝဲနီၤ, ဖုအိၣ်ကၠီချီန့ၣ် ကဘၣ်နဲၣ်ဝဲကျဲဒီး မိၢ်လုၢ်ပၢ်လၢ်အါဝဲဒီး သ့ၣ်ထိးမုၢ်ဃါ သ့ၣ်ခိၣ်ဆၢၣ်ဝၣ်ခိၣ်ဆၢၣ်ဒ်န့ၣ်လီၤနီၤ. လဲၤထီၣ်ဝဲလၢတဝီကတီၢ်ထံးန့ၣ်နီၤ, ခူၣ်လိာ်သးဆၢကတီၢ်ဖဲန့ၣ်နီၤ, ဘၣ်ဃးလၢတၢ်သွၣ်ခိၣ်လီၤတံၢ်လီၤဆဲး တၢ်ပာ်ပနီၣ်မးန့ၣ် တအိၣ်ဒံးဘၣ်တဝဲ. ဘၣ်နီၤနီၤ တဝီဖဲန့ၣ် ခူၣ်လိာ်သးဖဲန့ၣ်နီၤ, သံဖဲန့ၣ် ခူၣ်လိာ်သးဖဲန့ၣ်လီၤတဝဲ. ခဲန့ၣ်ဘျီန့ၣ်နီၤ, ပှၤမၤဂ့ၤမၤဝါဒီး ပှၤလဲၤထီၣ်ခူၣ်လီၤအဝၤလၢတဝီကတီၢ်ထံးလီၤန့ၣ်တဝဲ. အိၣ်မုၣ်ကမဲက့ၤဝဲဒီးအဖိနီၢ်မုၣ်ဒွဲၣ်ခံဂၤန့ၣ်လီၤနီၤ. ပှၤဒီးဖိဆံးလံၤဆံးနီၤ, ခဲန့ၣ် ကစၢ်ဒီးမၤဝဲဒၣ်ဒီးအစံာ်လီၢ်တကံနီၤတဝဲ. ပှၤတနံၣ်ဘၣ်တနံၣ် တနံၣ်ဘၣ်တနံၣ်လီၤန့ၣ်နီၤ, နီၢ်မုၣ်ဒွဲၣ်တဂၤန့ၣ်တဝဲ ပှဲၤထီၣ်ဝဲနံၣ် 10 နီၤ. ပှၤနီၢ်မုၣ်ဒွဲၣ်တဂၤန့ၣ် ဒိၣ်ပိာ်မုၣ်ဂ့ၤဒီးပှၢ်ဂၤန့ၣ်တဲဝဲ. ပှၤဒီးခိၣ်သူဒီးခိၣ်လၢ်နီၤ, ပှၤဒိၣ်ပိာ်မုၣ်န့ၣ်ဒီး ဖံးတညၣ်ထီထီမီမီဒီးယလီၤတဝဲ. တၢ်လၢပိာ်မုၣ်ယိဒိၣ်ချ့မး တၢ်တဲဝဲ, ဒိၣ်ချ့ဒိၣ်န့ၢ်ပိာ်ခွါဒံးမးနီၤ. ချ့ဒိၣ်န့ၢ်ပိာ်ခွါဒံးတဝဲ. ခဲန့ၣ်ဘျီန့ၣ်နီၤ, ပှၤအမိၢ်တဂၤဒ်လဲၣ်ခီလဲၣ်နီၤ, တၢ်တနံၣ်န့ၣ်ဘၣ်လၢတၢ်စူၤခါတဝဲ. တၢ်စူၤခါန့ၣ်နီၤ, လဲၤသူၣ်ငါန့ၢ်ပှၤဘုတဝဲ. လဲၤသူၣ်ငါန့ၢ်ပှၤဘုလီၤဒီး တၢ်မၤအါတစဲးဝဲယ့ၣ်နီၤ. အတၢ်န့ၣ်အနီၢ်ကီၢ်န့ၣ်နီၤ, အဝဲ တၢ်န့ၣ်အဝဲ ပိာ်ပျးဝဲတဝဲ. တၢ်လၢပိာ်ပျးန့ၣ်နီၤ, ပှၤဟ့ၣ်နၤစ့ဝံၤလံ, နကဘၣ်သူၣ်ဝံၤက့ၤဘုဒ်န့ၣ်တဝဲ. အတၢ်န့ၣ်အိၣ်တ့ၢ်က့ၤတသီဒီးယ့ၣ်လီၤနီၤ. လဲၤပာ်ဝဲဒၣ်အဖိန့ၣ်လၢ ပကတဲမးနီၤ ဖုအိၣ်ဆီကျီန့ၣ်, ဖုအိၣ်ဆီကျီဒုးသးပှၢ်ဒီးမၤသးပျိၢ်တကူးထီၣ်ကယီယီလံ. သနာ်က့ဒုး ဘၣ်ဃးလၢတၢ်ဂံၢ်တၢ်ဘါဒီး တၢ်အိၣ်ဆူၣ်အိၣ်ချ့ဒုးပှၤဆးလံကံဒီးယ့ၣ်လီၤတဝဲ. လဲၤသူၣ်ဝဲဘုန့ၣ်နီၤ, မ့ၢ်ဘၣ်တဲလၢဖုန့ၣ်နီၤ, ဟးက့ၤတဲဝဲဒၣ်, ဒီးကလံၤဟဲဒီးသူၣ်လီဒီးလီၣ်ဖျး တၢ်ဘူၣ်တၢ်ကၢ်တဂ့ၤနီၤယ့ၣ်ဘၣ်တဝဲ. သ့ၣ်ဒ့တဒ့န့ၣ်ဒီးဖးဆဲးအဲၣ်ဒိးယ့ၣ်နီၤ. ကါဝဲန့ၣ် ပြၤန့ၣ် ဆိကမိၣ်သးလၢတၢ်သီၣ်လီၤလီၢ်ခံနီၤ. ကွၢ်လီၤဝဲလီၢ်ခံန့ၣ် ဘၣ်ဃးဝဲလၢတၢ်လီၤတဲာ်လၢအမဲာ်ညါတီတီဖဲခိၣ်ဒိပှၢ်တဲဝဲ လီၤတဲာ်ဝဲဒ်န့ၣ် ကြူးကြူးကြး ကလးလီၤဒီး ဘၢဝဲဒီးသ့ၣ်ဒ့ဒီးသ့ၣ်လူဝၣ်လၣ်နီၤ နကထံၣ်တဝဲလဲၣ်. ပှၢ်ဒီးအူခီနီၤ ကးထီၣ်ဝဲယံၤဒီးဖု ဒီးသးမိၢ်မး ဒီးတဲဘၣ်ဝဲဒၣ်ဖုလံ အိၣ်ခိးကွၢ်တတဲတီဘိကဟးက့ၤတၢ်တၢ်လီၤဖုတဲ ဒီးမ့ၢ်သူၣ်ဘုဒီးမုၢ်ဟါလံဒီး တဟးက့ၤဒံးတယၤတဘၣ်လဲၣ်နၤ. ကးဝဲအမိၢ်တလီၢ်လီၢ် ကးဝဲအမိၢ်တလီၢ်လီၢ်လီၤ ပှၤဖုကနၣ်တကဲလၢၤနီၤ. မၤတဘၣ်ယိၣ်ဘၣ် နဖုလံကဲ ပက့ၤကွၢ်ကွၢ်လၢဟံၣ်တဘျီဖိတဝဲ ဒီဖုလံကဲန့ၣ် ကျၢၤထီၣ်ဝဲဒီးခိၣ်မီၤနီၤ သ့ၣ်လၣ်အူတဂၤတဘ့ၣ်တဝဲ က့ၤဃီၤဝဲဒၣ်လၢ ပကတဲမးနီၤ နီၢ်မုၣ်ဒွဲၣ်အမိၢ်ဟံၣ်န့ၣ် တၢ်အိၣ်မးဘှ့ၣ်ယုၢ်နီၤ လီၤဂာ်ဒ်သိးပကတဲမးနီၤ တၢ်တသီၣ်တသဲနီတမံၤဘၣ်တဝဲ. ကိးဝဲအမိၢ်သနာ်က့ အမိၢ်န့ၣ် တနၢ်ဟူလၢကလုၢ်ကိးဆီလၢၤဘၣ်နီၤ. ပှၢ်ဒ်လဲၣ်ခီလဲၣ်နၤ ဖုအိၣ်ဆီကြီန့ၣ် ထံၣ်ယၤတၢ်တဘၣ်မးနၤ. ပှၢ်လူၤကိးကဒံလူၤကိးကဒါနီၤ ပှၢ်တမ့ၢ်ဘၣ်န့ၣ် ကလဲၤကးကွၢ်ပှၤစံးကစၢ်ဒ် လဲၤကးဝဲပှၤကစံးကစၢ်န့ၣ်နီၤ စံးကစၢ်တဲကျၢၤဝဲလဲၣ် ဆိကမိၣ်သးက့ၤတုၤလံမ့ၢ်ယၤနၤ မုၢ်ဟါလံဒီးအံၤ ပှၢ်ကၠီထီၣ်သးဒီးအိၣ်ဆီကြီဒီဖုလံကဲန့ၣ် ထိၣ်လီၤခိၣ်ဖဲစံးန့ၣ်ဝဲ လဲၤလဲၤလဲၤတလၢထီၣ်တဝီတစဲးဖိနီၤ ကွၢ်ဝဲလၢကျဲန့ၣ် သ့ၣ်ဒ့ဖးဒိၣ်တဒ့တဝဲ ကါလီၤဝဲကျဲပူၤန့ၣ်နီၤ ဒိၣ်ဒီးဒိၣ်နီၤ မၤသးသ့ၣ်ဒ့ဒီးအါသ့ၣ်လၣ်အူဝၣ်လၣ်အူအိၣ်ညါန့ၣ် တီၢ်ယုၢ်လီၤတဝဲ အိးထီၣ်ဝဲန့ၣ် ကမၤပျီကျဲဒ်န့ၣ်နီၤ တၢ်ဝဲကးဘၢ ကၢ်လီၤဘၣ်ကျဲန့ၣ်တဝဲ အူထီၣ်ကဒံအူထီၣ်ကဒါလ့ကွၢ်ဒုးမၤယလီၤ တၢ်လံၤမုၢ်ဂၤလၢ ပကတဲမးနီၤ သ့ၣ်ဒ့ဖဲလၢ်န့ၣ် တဘှံးလၢာ်လံနၤဝဲ ဖုအိၣ်ဆီကြီန့ၣ်နၤ မဲာ်ကျိထီၣ်ဆိးမးလီၢ်ခံရီနၤ အ့ဟ့ တၢ်လံၤမုၢ်ဘုတဂၤ ဟ့ ဖုလံ ဟ့ လ့လ့လ့ အံၤနမိၢ်မ့ၢ်ယၤတၢ်တဂၤအံၤနၤ အ့ သးမိၢ်မ့ၢ်ဖုဧၢ သံလံအသု တဲတဘၣ်ဘၣ်ဖုဧၢ ပှၤဒီဖုလံၤယါန့ၣ် ထုးဒီးထုးဒီးန့ၢ်ဘၣ် က့ၤလီၤဝဲလၢတဝီပူၤနီၤ တဲကျၢၤဘၣ်တဝီသူၣ်က့သးပှၢ်လီၤ အၢၣ်ဟုဒီးထံၣ်ယၤတဘၣ်လဲၣ်နၤ တဝီသးပှၢ်န့ၣ် ဆိကမိၣ်ကမၣ်ဝဲနီၢ်မုၣ်ဒွဲၣ်ကယီယီယံၤနီၤ တၢ်လၢနီၢ်မုၣ်ဒွဲၣ်တဂၤဒ်လဲၣ်ခီလဲၣ် စးထီၣ်ဖဲအဝဲအိၣ်ဖျဲၣ်အံၤနီၤ နီၢ်ဆံးခါဒီးပၢ်သံ မၤသးလိၣ်ဘီဘိလီၤကယီယီဒီးမိၢ်သံဒံးယၤတဘၣ်လဲၣ်နၤ တဝီသးပှၢ်အိၣ်လၢသူၣ်က့သးလဲပူၤလီၤမ့ၢ်နီၤ တတဲဖျါဝဲကစၢ်ဘၣ်တဝဲ ပှၤလဲၤထုးထီၣ်န့ၢ်က့ၤ ပှၤဒူဖိတဝီသ့ၣ်တဖၣ်ထုးထီၣ်န့ၢ်က့ၤဝဲဒၣ် နီၢ်မုၣ်ဒွဲၣ်အမိၢ်န့ၣ်နီၤ ဟးက့ၤပာ်ဝဲလၢအဟံၣ်န့ၣ်တဝဲ တုၤလၢမုၢ်ဆ့ဝီလီၤဒီး ပှၤသံဆူၣ်သံကၠီၤယါန့ၣ်နီၤ ပှၤလဲၤထီၣ်ခူၣ်လီၤဝဲတဝီကတီၢ်ထံးလီၤနီၤ ဒ်သိးပှၤခူၣ်လီၤသွၣ်ခိၣ်န့ၣ် ဘူးဒီးအပာ်လီၤတဝဲ ခဲန့ၣ်ဘျီန့ၣ်နၤ ဘၣ်ဃးလၢပကတဲမးနီၤ တၢ်တဘျီဒုး တၢ်လၢနီၢ်မုၣ်ဒွဲၣ်တဂၤန့ၣ်နီၤ ကဘၣ်အိၣ်လီၤတဲာ်တ့ၢ်ဝဲဒၣ်ဒီးဖုအိၣ်ဆီကြီန့ၣ်လီၤနီၤ. တၢ်ဖုအိၣ်ဆီကြီသ့ၣ်ညါဝဲအဂ့ၢ်အကျိၤဝဲ မ့ၢ်ဝဲပှၤခံကထၢမးနီၤ. ခဲန့ၣ်ဘျီဒီး ဆါအီၣ်က့ၤဝဲဟံၣ်ဃီဖျၢၣ်န့ၣ်နီၤ ဒ်သိးတၢ်လီၢ်တၢ်ကျဲမတၤနီၤ ခဲန့ၣ်အိၣ်က့ၤဝဲဒီးဖုအိၣ်ဆီကြီတဝဲ နာ်က့သ့ၣ်န့ၣ်နီၤ ပှၤဟဲထီၣ်ပှ့ၤတၢ်အိၣ်ယံၤနီၤ ပှၤဟဲထီၣ်လၢတဝီအဂၤ ပှၤဟဲထီၣ်ပှ့ၤဟံၣ်ပှ့ၤဃီဒီး ပှ့ၤတၢ်လီၢ်တၢ်ကျဲဖဲန့ၣ်အိၣ်ဒီးယံၤတဝဲ ခဲန့ၣ်ဘျီန့ၣ်နီၤ ပှၤတနံၣ်ဘၣ်တနံၣ် တနံၣ်ဘၣ်တနံၣ်နီၤ တၢ်လၢနီၢ်မုၣ်ဒွဲၣ်တဂၤန့ၣ်နီၤ ပှၤပှဲၤထီၣ်ဝဲနံၣ် 20 တဝဲ ဒိၣ်တုာ်ခိၣ်ပှဲၤထီၣ်လံ တဘျီန့ၣ်တဲတဂ့ၤတဝဲ တုၤလၢဒိၣ်တုာ်ခိၣ်ပှဲၤထီၣ်ဘျီန့ၣ်နီၤ ပှၤ တၢ်လၢနီၢ်မုၣ်ဒွဲၣ်တဂၤန့ၣ် ပှၤဆိကမိၣ်ကမၣ်အီၤဒ်လဲၣ်တဝဲ ပှၤဆိကမိၣ်ကမၣ်အီၤလၢအဝဲန့ၣ် ကဲဝဲဒၣ်ပှၤပျုၢ်တဝဲ ကဲဒၣ်ပှၤပျုၢ်ဒ်လဲၣ် မ့ၢ်ဆိကမိၣ်ဝဲအမိၢ်ဒီးအပၢ်နီၤ တဒိးန့ၢ်ဘၣ်အမိၢ်အပၢ်တၢ်အဲၣ်ဘၣ်ဟီဧါ ပှၤဆိကမိၣ်ဒ်န့ၣ်တဝဲ မၤသးဒ်သိးလါဒိၣ်လါထီလါသံလါပှဲၤနီၤ နီၢ်မုၣ်ဒွဲၣ်န့ၣ်နီၤ တဲတၢ်တဂၤလီၤတဝဲ တဲတၢ်တဂၤလဲၤထီၣ်ဝဲဒၣ်လၢပကတဲမးနီၤ အပၢ်လဲၤကိးန့ၢ်အီၤလၢညါကပှၢ်ဖိတဘ့ၣ်န့ၣ် တၢ်ကတီၢ်ထံးန့ၣ်တဝဲ လဲၤထီၣ်ဝဲလီၤတဝဲ တဂၤလီၤတပျံၤတၢ်ဘၣ်တဝဲ လဲၤထီၣ်ဝဲယါန့ၣ်နၤ ပှၤအဘျီအါထီၣ်အဘျီအါလီၤ ပှၤသံကွၢ်သံဒိးထီၣ်ဖုယံၤ တမ့ၢ်ဘၣ်ဖု တၢ်လံၤ အဝဲနလံၤမုၣ်ဂၤဒ်လဲၣ်ဂီၤလဲၣ် ဟးကြီနါစံၣ်နါစိၤပိာ်မုၣ်ပိာ်မၢၤ လၢမုၢ်နၤတၢ်ခံးနၤ အဖုန့ၣ်သ့ၣ်ညါဝဲလီၤ အဖုန့ၣ်တဲထီၣ်ဝဲ အဝဲသ့ၣ်အတၢ်ဖံးတၢ်မၤဝဲတမျိုးယံၤဖုလံ အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်ဒ်သိးပတၢ်ဘၣ်နီၤ သနာ်က့မၤတဘၣ်ဘၣ် ကွၢ်လၢအဝဲသ့ၣ်ကစၢ်ကမၤဝဲန့ၣ်နီၤ တဘၣ်ဆူးတဘၣ်ဆဲးတပှၤဘၣ် ပှၤသ့ၣ်တဖၣ်အံၤဒုးထံၣ်ယၤတဘၣ်ဘၣ်နီၤ ဖုနလံၤမုၣ်အကွၢ်ဒီးကွၢ်ယံၤ ခဲကီးဒီးဟးထီၣ်ဟးလီၤမုၢ်နၤတၢ်ခံးနီၤ တပျံၤတၢ်ဖိတၢ်လံၤလၢအဒိၣ်ဒိၣ်ယၤ ဘၣ်ဘျီဘျီပှၤထံၣ်ဝဲနီၤ ဘီသိၣ်ခီၣ်လီၢ်လ့ၣ်လိၤလ့ၣ်ထီၣ်ဖဲတၢ်ကတီၢ်ထံးန့ၣ် ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤတဝဲ နီၢ်မုၣ်ဒွဲၣ်န့ၣ်မၤဝဲဒ်န့ၣ်လီၤနီၤ ပှၤတုၤလၢပကတဲမးနီၤ လါမ့ၢ်တဒိၣ်လါမ့ၢ်တထီဘၣ်န့ၣ်တဝဲ နီၢ်မုၣ်ဒွဲၣ်န့ၣ်နီၤ ပှၤဟးတိစၢၤမၤစၢၤနီၤ ပှၤသ့ၣ်မုၢ်ဃိဝၣ် ပှၤမၤဘူၣ်မၤပှဲၤမ့ၢ်ဂ့ၤနီၤ ဒ်သိးပကတဲမးနီၤ ပှၤကညီလိၣ်တၢ်မၤစၢၤသ့ၣ်တဖၣ်န့ၣ်လီၤ ပှၤသူၣ်က့သးပှၢ်နာ်က့သ့ၣ်န့ၣ်နီၤ တိစၢၤမၤစၢၤဝဲနီၤ အဲၣ်ဝဲတၢ်မၤစၢၤ ပှၤသူၣ်က့သးပှၢ်နီၤ သးကညီၤတၢ်သ့ အဲၣ်ဒၣ်ညီမးတဝဲ ပှၤဘၣ်နီၤနီၤ ဖိသၣ်ခွါကွၢ်ဂ့ၤအီၤဒီး ကွၢ်စုၣ်ကွၢ်လ့ၤအိၣ်တနီၤယံၤနီၤ သနာ်က့ဒီးတၢ်န့ၣ် ပှၤဆိကမိၣ်လၢအပျုၢ်လီၤဒီး ပှၤလဲၤအိၣ်တကိးတဘူၣ်ဘၣ်မးနီၤ နီၢ်မုၣ်ဒွဲၣ်န့ၣ်နီၤ မ့ၢ်ဘၣ်လၢလါတသံလါတပှဲၤဘၣ် လါတဒိၣ်လါထီဘၣ်န့ၣ် နီၢ်မုၢ်ဒွဲၣ်န့ၣ်နီၤ ပှၤတဲဝဲအိၣ်မူနီၢ်လီၤနီၤ, အိၣ်မူဒ်သိးပှၤကညီစဲးနီၣ်တဂၤလီၤမးတဲဝဲ, လါမဲဒိၣ်လါမဲထီန့ၣ် လဲၤထီၣ်ကွီလဲၤထီၣ်ဝဲဒၣ်ဖဲ ပကတဲမးနီၤ ပှၢ်ဖိဖဲန့ၣ်တၢ်ကတီၢ်ထံးလီၤတဲဝဲ ပှၤတၢ်န့ၣ်နၤ တဘျုးနံၣ်ညါတၢ်န့ၣ်, ခဲန့ၣ်ဘျီန့ၣ်နၤ ပှၤဒူဖိတဝီသ့ၣ်တဖၣ်နီၤ, တဲထီၣ်လိာ်သးဒီး တၢ်လၢနီၢ်မုၢ်ဒွဲၣ်တဂၤအံၤ မ့ၢ်အပျုၢ်ထီၣ်အရီၤထီၣ်ဧါ တဲတဘၣ်မးနီၤ, တနၤညါအံၤလါပှဲၤပှၢ်အီၣ်ဒိၣ်ဖု, လဲၤထီၣ်ကွၢ်ဟုၣ်ဘၣ်တဘျီဝဲ, မ့ၢ်ထီၣ်ယ့ၤ သနာ်က့ဒီး တၢ်လၢနီၢ်မုၢ်ဒွဲၣ်တဂၤမ့ၢ်ပျုၢ်ထီၣ်ရီၤန့ၣ်မ့ၢ်, လဲၤထီၣ်လူန့ၣ်မ့ၢ်မၤမနုၤလဲၣ်တဲတဘၣ်မးနီၤ, ပှၢ်မၤသးအီသံးနီၤ တၢ်မၤပျၢ်ယါန့ၣ် နၤအီယၤအီတဲဝဲ, အီၣ်မ့ၤအီထံတဝံၤဒံးဘၣ်. ခဲန့ၣ်နၤ အီၣ်မ့ၤအီထံဝံၤ ကနၣ်န့ၣ်နၤ မံဒုတမံဘၣ်ဒံးဘၣ်နီၤ, ပှၤနီၢ်မုၢ်ဒွဲၣ်န့ၣ်နီၤ တဲထီၣ်ဝဲဖုဒီးလံနၤ, ဖုဧၢ သးကဘၣ်လဲၤတၢ်အိၣ်အီၤ သနာ်က့သးကလဲၤလီၤ. လဲၤလဲၤလဲၤဖုလံ, သနာ်က့ဖုနၢ်ပၢၢ်တၢ်တၢ်နၤလီၤ. သနာ်က့နီၢ်မုၢ်ဒွဲၣ်န့ၣ် ထီၣ်ဝဲဒၣ်ဖဲတၢ်လီၢ်တီၤလီၤဒီး လၢညါပၢ်လဲၤကိးန့ၣ်မးနီၤ. ပှၤတုၤလၢနီၢ်မုၢ်ဒွဲၣ်န့ၣ် စံၣ်လီၤဖဲဟံၣ်ခီၣ်ထံး ထူလီၤခူၣ်လၢပှၢ်တဘ့ၣ်န့ၣ် ကတီၢ်ထံးဘျီန့ၣ်, ဖုပှၢ်ကၠံသၢဂၤန့ၣ် မူကရ့ကရ့ ပိာ်ထီၣ်ခံဒီးယလီၤဝဲ, ပိာ်ထီၣ်ဝဲကွၢ်ဝဲန့ၣ် ဖျါဝဲတဘိဘိတယံၤယံၤ တဘိဘိတယံၤယံၤနီၤ, ဖျါဝဲသူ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 ဒ်န့ၣ်လီၤဝဲ, လဲၤပကၠီဝဲဘူးထီၣ် ဘူးထီၣ်ဘူးထီၣ်နၤ တုၤဝဲဒၣ်ဖဲ ပကတဲမးနီၤ ပှၢ်တဘ့ၣ်န့ၣ် လီၤဂာ်နီၢ်မုၢ်ဒွဲၣ်န့ၣ်နီၤ, ဆ့ၣ်နီၤဝၤကံၣ်လီၤလီၤဂာ်ဒီးအီၣ်တၢ်တဲတၢ်တဂၤနံၤတဂၤနီၤ, ပျးစုပျးခီၣ်ဒ်သိးပှၤပျုၢ်န့ၣ်, ဝ့ၢ်ဒီးဖါတံၢ်သၢဂၤန့ၣ် ကွၢ်ဝဲကဒံကွၢ်ဝဲကဒါန့ၣ်နၤ အ့ၣ်ဟ့ၣ်တယၤတဘၣ်လဲၣ်နၤ, နီၢ်မုၢ်ဒွဲၣ်တဂၤဒ်လဲၣ်ဃီလဲၣ်, အိၣ်တဂၤတဲတဂၤအါ ပှၤပျုၢ်လံ, တၢ်ပှၤပျုၢ်ပျုၢ်ဒီးပျုၢ်ဒီးဟးလၢမုၢ်နၤတၢ်ခံးယါ, ဘၣ်လၢဘီသိၣ်တၢ်ကဝဲၤဃုအီၣ်ဆၣ်ဒုး ဖျီခံလီၤလိာ်ဝဲသု, က့ၤအီၤက့ၤအီၤနီၤ, တၢ်လီၤတူၢ်လီၤဆီတအိၣ်နီတမံၤဘၣ်, ဒီးထံၣ်ပှၤညီနီတဂၤဒီး အိၣ်တဲတဂၤနံၤတဂၤ ပျးစုပျးခီၣ်တဂၤလီၤ က့ၤထီၣ်ဘၣ်ဒိၣ်ဖုဒံအီၤတဝဲ, ထူလီၤဝဲခိၣ်လီၤန့ၣ်နီၤ ကွၢ်ဝဲလၢလီၢ်ခံန့ၣ်တဝဲ မၤသးဘီသိၣ်ကလုၢ်ဒ်သိး ကညီၤဝဲကသွံဒံသီၣ်တဒုတဝဲ, ကညီၤဝဲကသွံဒံသီၣ်တဒုလီၤန့ၣ်နီၤ, နီၢ်မုၢ်ဒွဲၣ်ဒုးတထံၣ်လၢၤဘၣ်တဝဲ, ပှၤဘီသိၣ်န့ၣ်နၤ မဲာ်သၣ်မၤဂီၤအိၣ်တဝဲ ပြံဒုဘၣ်, ကွၢ်ဃီၤကၠိတၢ်လၢဖါတံၢ်အိၣ်သၢဂၤန့ၣ်နီၤ, အ့ဟ့ၣ်ဒိၣ်ဖုဘီသိၣ်မုၢ်နီၤ, ပှၤတနီၣ်ခိးလိာ်သးလၢၤဘၣ်နီၤ, ညီဝဲဒ်န့ၣ် ဖဲပှၢ်ပူၤန့ၣ်နီၤ ပှၤနၤစံၣ်ယၤစံၣ်နၤစံၣ်ယၤစံၣ်နီၤ, စံၣ်လီၤစံၣ်ဒုလၢတဝီကတီၢ်ထံးလီၤန့ၣ် သီၣ်မၤပူၤပူၤပာ်ပာ်နီၤ မ့ၢ်လီၤဃံၤကြးလီၤနၤ မ့ၢ်လီၤဖျ့ခိၣ်အဒုတဲတဘၣ်ဘၣ်, မုၢ်နၤတၢ်ခံးယါန့ၣ်နၤ လီၤဃံၤသီၣ်ဒိၣ်နီၤ, စံၣ်သီၣ်ဒိၣ်တဝဲ, ဒီးအဂၤအါဒ်န့ၣ်လီၤန့ၣ်နၤ ပှၤပှၤဒူတဝီကွၢ်လီၤဝဲလၢ ဒီးဖျီဒၣ်အံၤ မၤဒီးသ့ကစၢ်သၢဂၤဒုးစံၣ်ပြၢဒုမ့ၢ်ဝဲလဲၣ်, အပှၤတဲတဂ့ၤ တဲတဂ့ၤနၤ, ဒီးမနုၤလီၤ, အါ ခဲမုၢ်ဆ့ၣ်မး ခဲမုၢ်ဆ့ၣ်မးနၤ, ပှၤနၤက့ၤနၤတီပြၢသးလၢတဂၤကၢ်ကၢ်ဃီလီၤဘၣ်ပျီတဝဲ, တဖျဲမ့ၢ်နီၢ်မုၢ်ဒွဲၣ်န့ၣ် ပၢၢ်ထီၣ်လီၤယ့ၢ်လီၤ, နီၢ်မုၢ်ဒွဲၣ်န့ၣ်ပၢၢ်ထီၣ်ဃဲနၤ အဖုန့ၣ်စးအီၤလံ ဖျီဖုလံ နထံၣ်နမိၢ်နပၢ်နဖံနဖုဧါဒီး, ထံၣ်လီၤမုာ်ဖုတဝဲ သနာ်က့န့ၣ်နၤ, အဝဲသ့ၣ်ဘၣ်ဒီးဒုးတယံာ်ဘၣ်ဒုးသးကဘၣ်က့ၤကရီဒီးတဲတဘၣ်ဘၣ်, အလၢ်က့ၤတဝဲလဲၣ် က့ၤတဝဲလဲၣ်, အနီၢ်ကီၢ်န့ၣ် နီၢ်မုၢ်ဒွဲၣ်န့ၣ်နီၤ ကဘၣ်က့ၤလၢအိၣ် 18 နံၣ်န့ၣ်လံတဝဲ, သနာ်က့န့ၣ် တၢ်လၢနီၢ်မုၢ်ဒွဲၣ်န့ၣ်နီၤ အဝဲအကိာ်ဘိလီၤအိၣ်ဒီးပျံၤဂီၤဂီၤတဘိန့ၣ်အဃိန့ၣ်, အကစၢ်န့ၣ် တနီၣ်ထုးတဲာ်ဝဲဘၣ်လၢမနုၤအဃိလဲၣ်, ဖုသးပှၢ်တတဲပျးအီၤဒံးဘၣ်တဝဲ, ဖုသးပှၢ်မ့ၢ်တဲပျးအီၤန့ၣ်နီၤ ဘၣ်ယိၣ်လၢအဝဲဒၣ်ကထုးတဲာ်ဒ်န့ၣ်တဝဲ မၤဝဲဒ်န့ၣ်လီၤ. တဲဝဲနၤ ပှၤဘၣ်ဘျီဘျီန့ၣ်နီၤ လါမ့ၢ်ဒိၣ်လါမ့ၢ်ထီနီၤ နီၢ်မုၢ်ဒွဲၣ်န့ၣ်တဝဲ, တချုးလဲၤထီၣ်ဝဲဒၣ်လၢတၢ်လီၢ်တီၤန့ၣ်တဘၣ်န့ၣ်နီၤ, ပှၤဘီသိၣ်ကညီၤသီၣ်ဝဲန့ၣ်နီၤ ပှၤဒူဖိတဝီပျံၤတၢ်ဒီတဝီတဝဲ, ကညီၤမၤရူၤရူၤရူၤလၢတၢ်သူၣ်ဒိၣ်သးဖျိးန့ၣ်နီၤ, နီၢ်မုၢ်ဒွဲၣ်န့ၣ်လဲၤထီၣ်လီၤ လဲၤထီၣ်လီၤ ဘီသိၣ်န့ၣ်တကညီၤသီၣ်လီၤဘၣ် နီၢ်မုၢ်ဒွဲၣ်လဲၤထီၣ်ဝံၤလီၤဟးက့ၤလီၤတဝဲ ပှၤဒီး ပှၤဒူဖိတဝီတဝီသးပှၢ်ဒီးဘၣ်ကိၢ်ဘၣ်ဂီၤတၢ်လၢနီၢ်မုၢ်ဒွဲၣ်အဂီၢ်တဝဲ, တဲလိာ်သးဘၣ်နၢ်ဘၣ်နၢ်န့ၣ် ဟဲအိၣ်တကိးဝဲဒၣ်ဖုအိၣ်ဆီကျီန့ၣ်, တမ့ၢ်ဘၣ်ဖု နလံၤမုၣ်ဂၤလဲၤဖဲလဲၣ်, သးလံၤမုၣ်လဲၤတိစၢၤမၤစၢၤပှၤတၢ်လၢတဝီခံလီၤန့ၣ်တဝဲ, အါ တဲကျၢၤဘၣ်အီၤက့ၤ ပဒူပတဝီအံၤ ဘီသိၣ်ကညီၤသီၣ်ဘူးထီၣ်ဘူးလီၤလံ, အဝဲဒီးတပျံၤတၢ်တဖုးတၢ်ယၤ မုၢ်နၤတၢ်ခံး လၢကပူၤလၢကပီၤလဲၤထီၣ်ဝဲပှၢ်ပူၤန့ၣ်, နီၢ်ပိာ်မုၣ်ပိာ်မၢၤ ဖုသူၣ်အီသီယ့ၤန့ၣ်လံၤမုၣ်န့ၣ်, မ့ၢ်ပျုၢ်န့ၣ်ပျုၢ်ဒၣ်ဝဲ မုၢ်နၤတၢ်ခံးဟးကြီညါ ခးကြီတမီၢ်ညါကဲထီၣ်ဘၣ်နၤ, ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ တဝီသးပှၢ်, အဝဲအတၢ်မၤန့ၣ် ကစၢ်န့ၣ်မၤဝဲဒၣ်ဘၣ်တၢ်တၢ်လီၤနၤ, အလၢ်တမ့ၢ်တၢ်ဂ့ၤလိာ်ကွဲဘၣ်ဖုဧၢ, မ့ၢ်ဟဲက့ၤန့ၣ်တဲကျၢၤဘၣ်အီၤ, ခဲပကဖျိးထီၣ်လီၤတဝဲ တၢ်မၤအိၣ်တခါဒံး, တဝီသးပှၢ်န့ၣ် ကွၢ်ထီၣ်ကၠိတၢ်လၢဟံၣ်ပူၤန့ၣ် တဲဒၣ်ဒ်န့ၣ်လီၤတဝဲ ထိးလီၤခိၣ်ဖျိးလီၤ, မ့ၢ်လဲၤမၤတၢ်ဖဲလဲၣ်ဖဲလဲၣ်ဒုးတဲတဘၣ်ဘၣ် ပှၤယံာ်ထီၣ်ယံာ်ထီၣ်လီၤ ပှၤအိၣ်လၢတဝီလၢ်ခီန့ၣ်မ့ၢ်နီၤ ဟဲထီၣ်အိၣ်တကိးဝဲဒၣ်နီၢ်မုၢ်ဒွဲၣ်အိၣ်ဒီးယ့ၤတဝဲ, ဘၣ်မနုၤဃိလဲၣ် ဒိၣ်ပိာ်မုၣ်ဂ့ၤတပှၢ်နီၤ ညၣ်ဝါဝါဖိနီၤ သ့ၣ်ညါမၤကစဲကစီသးဒီးက့ၤ ခံမံၤတမံၤနီၤန့ၣ်နီၤ အဝဲန့ၣ်မၤသးလါဒိၣ်လါထီ အဝဲအိၣ်မူလီၤဆီဒ်န့ၣ်လီၤဒီး ဖဲအကစၢ်တဝီန့ၣ်နီၤ ပှၤပာ်ပနီၣ်လၢပှၤပျုၢ်တဲဝဲ. သနာ်က့တဝီလူၢ်အဂၤန့ၣ်နီၤ ဖိသၣ်ခွါန့ၣ်အိၣ်ဒီးဒူၣ်လီၤ တၢ်ကွၢ်ဂ့ၤအီၤ တၢ်ဟဲထီၣ်အိၣ်တကိးမးမးလီၤတဲဝဲ. ဒ်သိးပကတဲမးနီၤ ခံသီသၢသီတဘျီ ခံသီသၢသီတဘျီဒ်န့ၣ်တဲဝဲ. လၢခံဘျီနီၤ ပာ်ဝဲတၢ်အဲၣ်တီဒီးတၢ်ပိာ်ခွါဖိတဂၤန့ၣ်နီၤ တၢ်ပိာ်ခွါဖိတဂၤန့ၣ် မၤသးမၤသ့အီၣ်သ့ယ့ၣ်တကဲးတမှဲၤနီၤ ကျီၢ်ဖိပနၢ်ဖိ စ့လီၢ်မတၤလီၢ် တၢ်လီၢ်တၢ်ကျဲအိၣ်ဒီးယ့ၣ်တဲဝဲ. ခဲန့ၣ်ဘျီန့ၣ်နၤ အဝဲဒၣ်တၢ်တနံၤန့ၣ်နီၤ ဟဲထီၣ်အိၣ်တကိးနီၢ်မုၢ်ဒွဲၣ်န့ၣ် အဲၣ်ဒိးက့ၤနဲၣ်ပၠးဘၣ်သးဝဲအမိၢ်လၢနီၢ်မုၢ်ဒွဲၣ်မ့ၢ်နီၤ. တၢ်န့ၣ်တဲကျၢၤဘၣ်ဝဲအမိၢ်နီၤ အ့ နဒဲၣ်မုၣ်န့ၣ် ဒိၣ်တၢ်ဂ့ၤတပှၢ်လီၤမိၢ်တဲဝဲ. နဒဲၣ်မုၣ်န့ၣ် ကၢ်နူၤကၢ်န့ၢ်မ့ၢ်နီၤ ဒိၣ်ပိာ်မုၣ်ညၣ်ဝါဝါဖိနီၣ်ဘၣ်ဒိၣ်ဘၣ်ထီနၤ. တၢ်ဖိခွါအိၣ်တဂၤဒီးယ့ၣ်လီၤနီၤ တဲပၠးအီၤဒ်န့ၣ်လီၤဒီး အဲၣ်ဒိးထံၣ်ဘၣ်သးယ့ၣ်နီၤ မ့ၢ်သးဖိခွါတၢ်အဲၣ်တီတဂၤပှၤ ဖိခွါဒုးဘၣ်ဒီးတဲဝဲဂ့ၤတမီၣ်န့ၣ်ဒုး မ့ၢ်ထံၣ်ဘၣ်လၢမဲာ်ဒုးဘၣ်ဒီးကဂ့ၤဒိၣ်န့ၢ်အံၤဒံးနီၤ. ပှၤဘၣ်ဒီးမိၢ်အဲၣ်ဒိးထံၣ်နီၢ်မုၢ်ဒွဲၣ်ယါန့ၣ်မ့ၢ်နီၤ. ဟဲထီၣ်အိၣ်တကိးဝဲနီၢ်မုၢ်ဒွဲၣ်လီၤန့ၣ်နီၤ ကွဲဟးဝဲနီၢ်မုၢ်ဒွဲၣ်တဲဝဲ. ကွဲဟးဝဲနီၢ်မုၢ်ဒွဲၣ်လီၤန့ၣ်နီၤ နီၢ်မုၢ်ဒွဲၣ်န့ၣ် အၢၣ်လီၤအီၤဒီးယ့ၣ်လီၤ. တဲကျၢၤဘၣ်ဝဲဒၣ်ဖု ဖုဧၢနီၤ ဟ့ၣ်ယၤတၢ်ခွဲးတၢ်ယာ်မ့ၢ်နီၤ သးကလဲၤအိၣ်တကိးဝဲဒၣ်သးမုၢ်ဖါတံၢ်နီၤ. တၢ်ပိာ်ခွါဖိတဂၤအမိၢ်ပၢ်လၢတဝီခံလီၤလၢတဝီဖျၢၣ်န့ၣ်တဲဝဲ. လဲၤလဲၤယါနၤ ဖုလံၤမုၣ်တဲဝဲ. လဲၤလီၤတဲဝဲနီၢ်မုၢ်ဒွဲၣ်န့ၣ် လဲၤပိာ်ဝဲတၢ်ပိာ်ခွါဖိနၤခံလီၤန့ၣ်နီၤ ပှၤတၢ်ပိာ်ခွါဖိန့ၣ် တုၤလၢအမိၢ်ထံၣ်ထီၣ်ဝဲနီၢ်မုၢ်ဒွဲၣ်န့ၣ် ဒ်သိးဖိခွါတဲန့ၣ်န့ၣ် ဂ့ၤန့ၣ်တဲတဂ့ၤတဲဝဲ. ထံၣ်ဝဲလၢမဲာ်န့ၣ် တၢ်ဒိၣ်တၢ်ဂ့ၤန့ၢ်အီၤဒံးနီၤ. ပှၤဖိခွါဧၢ, နၤတဂၤဒိၣ်ပိာ်ခွါဒီးဘၣ်ယၤတဂ့ၤထဲန့ၣ်တၢ်ဒီးယဒီး, နန့ၢ်ပသ့မး နဒ့မုၣ်တဂၤမ့ၢ်ဒိၣ်တၢ်ဂ့ၤသံဝါသံဂၤလဲၣ်, ဖိဒိၣ်မုၣ်ဟဲထီၣ်ဟဲထီၣ်မုၢ်အတဲအံၤ, အီၣ်အံၤကၠီၣ်တကၣ်ဒီးထံကျီအံၤပာ်လီၤဝဲ, မ့ၢ်ပဲသိးဧါနီၤ, မ့ၢ်ကၠီၣ်တကၣ်တဲဘၣ်နီၤ, ပာ်လီၤဝဲနီၢ်မုၢ်ဒွဲၣ်အီၣ်ဒီးယဒီးတဲဝဲ, အီၣ်တဲတကိးတၢ်နီၤ, တဲတကိးတၢ်န့ၣ်တဲဝဲ, ဒ်သိးတၢ်ပိာ်ခွါဖိဒီးအမိၢ်န့ၣ် အနီၢ်ကီၢ်န့ၣ် တဲအဲၣ်ဒိးဒုးဖျီဝဲဒၣ်နီၢ်မုၢ်ဒွဲၣ်ဒီးဖိခွါလံနီၤ, နီၢ်မုၢ်ဒွဲၣ်န့ၣ် တဲအီၤလၢတၢ်ဆၢကတီၢ်တဘၣ်ဒံးဘၣ်မ့ၢ်နီၤ. ခဲန့ၣ်ဘျီန့ၣ်နၤ မ့ၢ်ဘၣ်တဲလၢဖုၣ်န့ၣ်နီၤ, နီၢ်မုၢ်ဒွဲၣ်န့ၣ်နၤ ပှၤတၢ်တနံၤန့ၣ် တုၤလၢဖီဖီမုၢ်ဘူးထီၣ်လီၤန့ၣ် အဝဲနီၣ်ဘၣ်ဝဲလၢပကတဲဘၣ်နီၤ, အဝဲဒၣ်ကဘၣ်လဲၤထီၣ်ဝဲ ဖဲတၢ်လီၢ်တီၤန့ၣ် လါမ့ၢ်ဒိၣ်လါမ့ၢ်ထီန့ၣ် ဝဲကဘၣ်န့ၣ်ထီၣ်မ့ၢ်လီၤ. ပှၤသူၣ်ကိၢ်အူသးကိၢ်အူလံဝဲ, ပှၤတမ့ၢ်ဘၣ် မုၢ်ဂၤဖါတံၢ် တမ့ၢ်ဘၣ်ကၠီ, အဝဲဒုး သးသးပ့ၤနီၣ်သးတဲဝဲ, ဒီးဘၣ်လီၤ သးကဘၣ်က့ၤထီၣ်လၢသးကစၢ်တဝီဒံးတဲဝဲ, လါဒိၣ်လါထီတဲဝဲ, သနာ်က့န့ၣ် သးကဘၣ်က့ၤထံၣ်လိာ်သးဒီး ပကတဲမးနီၤ, ပှၤကညီအိၣ်တဒူၣ်မးတဲဝဲဒ်န့ၣ်လီၤတဲဝဲ. ခဲန့ၣ်ဘျီန့ၣ်နၤ မုၢ်ဂၤခံ မုၢ်ဂၤတဖါတံၢ်မး, ဒီးတၢ်အဲၣ်တီန့ၣ် တဲထီၣ်ဝဲတမ့ၢ်ဘၣ်, ဖိဒိၣ်မုၣ် တမ့ၢ်ဘၣ်ဒ့မုၣ်, မုၢ်နၤတၢ်က့ၤထီၣ်လံဒီး နက့ၤထီၣ်အိၣ်တကိး, နက့ၤထီၣ်လၢနကစၢ်တဝီထံးယၤတဘၣ်န့ၣ်နၤ, ယတၢ်အံၤသူၣ်ကိၢ်သးကိၢ်ဒိၣ်မးတဲဝဲ သးကဘၣ်က့ၤလီၤ. ဖိသၣ်ခွါန့ၣ် တြီတန့ၢ်လၢၤဘၣ်နီၤ, နီၢ်မုၢ်ဒွဲၣ်န့ၣ် က့ၤထီၣ်ဝဲဆ့မးနၤ, ဖိသၣ်ခွါန့ၣ် လူၤပိာ်ခံမးချုးဘၣ်တဲဝဲ, ဟးမးဆီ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 နီၤ, က့ၤထီၣ်ဝဲန့ၣ် တလၢတဝီကတီၢ်ထံး, အိၣ်ဒီးဖိသၣ်ပျီဖးအိၣ်တဒူၣ်ဒီးယ့နီၤ, အိၣ်ခံဂၤသၢဂၤဒီးယ့တဲဝဲ, အ့ဟ့ၣ်ဒီး တၢ်ပိာ်မုၣ်ဂၤဒိၣ်တၢ်ဂ့ၤဟးချ့ဂၤလဲၣ်နၤ, ပှၤတၢ်န့ၣ် စ့ကူထီၣ်သးတဲထီၣ်သးဘၣ်နၢ်ဘၣ်နၢ်ကဖီၣ်ဆူၣ်ဝဲဒ်န့ၣ်တဲဝဲ ပှၤလၢအဝဲပကတဲမးနီၤ, လဲၤထီၣ်ဝဲဒၣ်လၢနီၢ်မုၢ်ဒွဲၣ်မဲာ်ညါန့ၣ် အိၣ်ခူသူၣ်လီၤန့ၣ် တၢ်န့ၣ်ကဖီၣ်ကြံဝဲလီၤတဲဝဲ. ပှၤတၢ်န့ၣ် နီၢ်မုၢ်ဒွဲၣ်န့ၣ် က့ၤဘူးထီၣ် ဘူးထီၣ်တချုးဖီၣ်ကြံဝဲဒံးဘၣ်န့ၣ်တဲဝဲ, ဂုၢ်သီသ့ၣ်တဖၣ်န့ၣ် မ့ၢ်အိၣ်ဖဲလဲၣ်အိၣ်ဖဲလဲၣ်တဲတဘၣ်ဘၣ်တဲဝဲ, တၢ်ပိာ်ခွါဖိသၢဂၤန့ၣ် တပာ်ဖျါထီၣ်သးဒံးဘၣ်န့ၣ် ဂုၢ်သီအ့ၣ်လံနၤတဲဝဲ. ပှၤကိးပသူမးတချုးဘၣ်နၤ, ဂုၢ်သီစုထီၣ်လီၤန့ၣ် ရ့လီၤဖဲန့ၣ်တဒုတဒုတဲဝဲ. နီၢ်မုၢ်ဒွဲၣ်ထံၣ်ဝဲ နီၢ်မုၢ်ဒွဲၣ်တပာ်သူၣ်ပာ်သးဘၣ်နီၤ, နီၢ်မုၢ်ဒွဲၣ်န့ၣ်က့ၤထီၣ်လီၤတဲဝဲ. က့ၤထီၣ်ဘျီန့ၣ်နီၤ နၢ်ဟူထီၣ်ဝဲဘီသူၣ်ဒုန့ၣ် ကိးလဲၤလိာ်လီၤနီၤ. ပှၤတဝီသူၣ်က့သးပှၢ်န့ၣ်နၤ ကိးပသူကၠိသးဒီးပှၤဒူဖိတဝီန့ၣ် ဟ့ၣ် စံၣ်လီၤကိးလၢဒ်နီၢ်ဂၤတဂ့ၤနီၤ, ဘီသိၣ်ဒ်ဒုးအကလုၢ်လီၤဂာ်ကထိလီၤကိၢ်လၢတဝီပူၤအီၤ ဖိသ့ၣ်လံၤသ့ၣ်ဧၢနၤ, ထုးထီၣ်က့ၤသုဃီန့ၣ်နီၤ ပံၤဃာ်ကြဲကိးဘ့ၣ်ဒဲးနၤ. တုၤလၢတဝီသးပှၢ်တဲဝဲဒၣ်ကတၢၢ်လီၤန့ၣ်နီၤ ကွၢ်ဃီၤဝဲလၢတဝီခံလီၤန့ၣ် နီၢ်မုၢ်ဒွဲၣ်က့ၤလံတဲဝဲ. နီၢ်မုၢ်ဒွဲၣ်က့ၤမးဆီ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 နၤ တက့ၤလၢဖုဟံၣ်ဘၣ်တဲဝဲ. တဘျီဃီလဲၤထီၣ်ဝဲဒၣ်လၢတၢ်လီၢ်တီၤန့ၣ်နီၤ, လၢအပၢ်ဖဲပကတဲမးနီၤ အိၣ်တဝီတဖျၢၣ်အံၤမးနီၤ, အဝဲဒၣ်လဲၤထီၣ်ကိးဒီးတၢ်အူတၢ်ပီလၢညါတဲဝဲ. လဲၤထီၣ်တုၤဖဲန့ၣ်ဒီး ဘီသိၣ်န့ၣ်ဒီးအကလုၢ်လီၤမၢ်လီၤယ့ၢ်လီၤတဲဝဲ, ဘီသိၣ်ကညီလၢတၢ်သူၣ်ဒိၣ်သးဖျိးနီၤ ထိလီၤခိၣ်ကဟဲလၢတဝီဒုန့ၣ် အကလုၢ်လီၤမၢ်ဖဲန့ၣ်ယ့ၢ်လီၤတဲဝဲ. တဝီသးပှၢ်တဲထီၣ်ဝဲတၢ်လၢနီၢ်မုၢ်ဒွဲၣ်တဂၤဒ်လဲၣ်ဃီလဲၣ်, ကဲဝဲဘီသိၣ်ကစၢ်နီၤ ကိးဝဲဘီသိၣ်တမ့ၢ်ဝဲလဲၣ်. ပှၤခဲန့ၣ်နၤ တုၤလၢမုၢ်ဆ့ၣ်ဝီလီၤန့ၣ်နီၤ, ခဲန့ၣ်တၢ်ပိာ်မုၣ်ဝဲလဲၣ် တၢ်ပိာ်ခွါဖိဂၤဒီးအမိၢ်ပၢ်န့ၣ် ဟဲထီၣ်အံၤလီၤနီၤ. ဟဲထီၣ်ဘျီန့ၣ်နီၤ အဲၣ်ဒိးသ့ၣ်ညါဝဲမ့ၢ်နီၢ်မုၢ်ဒွဲၣ်တၢ်ကဲထီၣ်သးဒ်လဲၣ်နီၤ. သနာ်က့နီၢ်မုၢ်ဒွဲၣ်န့ၣ် အိၣ်ဝဲပကတဲမး အ့စ့စ့ဖိလီၤမးနီၤ, အိၣ်လၢတၢ်နံၤကမှံတၢ်သူၣ်ဖှံသးဖှံလီၤ. တဝီသးပှၢ်န့ၣ် လဲၤကးနီၤယ့ၢ် ဖိဒိၣ်မုၣ်ဧၢ, နတၢ်ဒ်လဲၣ်ဃီလဲၣ်, မ့ၢ်နၤတဂၤအံၤဒီးဒ်လဲၣ်ဃီလဲၣ် လီၤတိၢ်လီၤဆီရၤမး, နမ့ၢ်လဲၤထီၣ်ဝဲတၢ်တီၤန့ၣ် ဘီသိၣ်န့ၣ်ကလုၢ်လီၤမၢ်လီၤနီၤ, သနာ်က့ဒ်လဲၣ်ဃီလဲၣ် မ့ၢ်နကိးဘီသိၣ်သ့ဧါဒီး, တမ့ၢ်ဘၣ် ဖုအိၣ်ဆီ, ဖုအိၣ်ဆီကြီ, နမၤလိန့ၢ်လံၤမုၣ်ဘီသိၣ်တၢ်အူတၢ်ပီဧါဒီး, အါလါ, တဲအါတဲပိၢ်တၢ်တဂ့ၤ, တဂီၤသးပှၢ်တၢ်ဆၢကတီၢ်တဘၣ်ဒံးဘၣ်, တၢ်ဆၢကတီၢ်မ့ၢ်ဘၣ်န့ၣ် ထံၣ်ဘၣ်တၢ်တၢ်လီၤဒီး တဲထီၣ်ဝဲ, တဂီၤသူၣ်ကံၢ်သးပှၢ်ပှၤဒူဖိတဝီဒ်န့ၣ်လီၤတဝဲ, သနာ်က့န့ၣ်နၤ တၢ်ပိာ်ခွါဖိတဲထီၣ်ဝဲတမ့ၢ်ဘၣ်မူ, သနာ်က့ဒီး ဖဲသးဖိသၣ်မုၣ်ဟးက့ၤထီၣ်ဒ်ဒီး တဘၣ်မူတၢ်နီတမံၤ, တၢ်ပိာ်ခွါဖိတဂၤဒီး လီၤဂာ်ဒ်သိးတၢ်မဲလီၢ်တၢ်အ့ၣ်အီၤနီၤ ဂုၢ်သီအ့ၣ်အီၤတဝဲ, ခဲန့ၣ်သဘျီဃီသံဝဲသၢဂၤနီၤ ဖဲအဖိသၣ်ခွါတဝီန့ၣ်တဝဲ စးထီၣ်ဖဲန့ၣ်ဘျီန့ၣ်နီၤ အဖိသၣ်ခွါတဂၤန့ၣ် တအိၣ်ဒီးတဝီဖဲလၢၤဘၣ်နီၤ, သနာ်က့န့ၣ် ဟးက့ၤအိၣ်ဝဲဖဲနီၢ်မုၢ်ဒွဲၣ်တဝီန့ၣ်တဝဲ, ဘၣ်မနုၤဃိလဲၣ် ဘၣ်ယိၣ်လၢနီၢ်မုၢ်ဒွဲၣ်ကပၤတ့ၢ်အီၤနီၤ, ကွၢ်ဝဲနီၢ်မုၢ်ဒွဲၣ်ဂ့ၤဒီး အဲၣ်ဘၣ်ဝဲနီၢ်မုၢ်ဒွဲၣ်ဒိၣ်ဒ်န့ၣ်တဝဲ, ဃ့ဖျီသးဒီးနီၢ်မုၢ်ဒွဲၣ်နီၤ, ဃ့အိၣ်ဃုာ်ထီၣ်သးနီၢ်မုၢ်ဒွဲၣ်တဝဲ, သနာ်က့န့ၣ်နီၤ အဖုန့ၣ်တဲအီၤ တၢ်ဆၢကတီၢ်တဘၣ်ဒံးဘၣ်နီၤ, သးလံၤမုၣ်အံၤနီၤ, သနာ်က့န့ၣ် နမ့ၢ်ထုးဖှၣ်က့ၤနသး, နမ့ၢ်ပာ်ယံၤထီၣ်နသး, နမ့ၢ်တလၢထီၣ်က့ၤအီၤန့ၣ် ဂ့ၤဒိၣ်နၤဟီ, ခဲကိးန့ၣ် ကကဲထီၣ်န့ၢ်နၤတၢ်ဆိကမိၣ်ဆိကမးနီၤ, ကကဲထီၣ်န့ၢ်နၤတၢ်သူၣ်တမုာ်သးတမုာ်ဘၣ်, သးလံၤမုၣ်အံၤနီၤ တမ့ၢ်ပှၤမုၢ်ဆ့ၣ်မုၢ်ဂီၤဒ်သိးပှၤဘၣ်နီၤ. အဖုန့ၣ်တဲပျးဝဲတၢ်ပိာ်ခွါဖိန့ၣ် သနာ်က့တၢ်ပိာ်ခွါဖိန့ၣ်နီၤ တနာ်အီၣ်ဝဲဘၣ်တဝဲ နာ်က့ကိးနံၤဒဲး ကိးနံၤဒဲးနီၤ ပှၤနီၢ်မုၢ်ဒွဲၣ်န့ၣ် လဲၤမၤစၢၤဝဲဒၣ်အမိၢ်အပၢ်ဃုာ်လီၤနီၤ, ဖဲးအီၣ်ဃုာ် ဖဲးအီၣ်သံၣ်နီၤ ထူအီၣ်စံ ထူအီၣ်ပှဲၤတဝဲ, မၤအီၣ်မုၢ်မၤအီၣ်ဝဲၢ်နီၤ သူၣ်အီၣ်ဖျးအီၣ် နီၢ်မုၢ်ဒွဲၣ်န့ၣ် မၤစၢၤဝဲညီတဝီဒီဖျၢၣ်တဝဲ. လၢခံဘျီန့ၣ်နီၤ တကးဒံးဘၣ် နီၢ်မုၢ်ဒွဲၣ်နီၤ ပှၤသ့ၣ်ညါလၢအခုနီၤ, ပှၤသ့ၣ်ညါလၢမ့ၢ်ပိာ်မုၣ်တဂၤလၢအပှဲၤဂံၢ်ပှဲၤဘါနီၤ, ပှၤမၢအီၣ်မုာ်တပှၢ်တဝဲ, ပှၤမၢအီၣ်နာ်က့သ့ၣ်န့ၣ်နီၤ အဝဲန့ၣ်တမၤဝဲအဘူးအလဲဘၣ်တဝဲ မုာ်သးမၤကလီဝဲနီၤ, သနာ်က့ဒီးပှၤမ့ၢ်ဒုးအီၣ်ဒီးအီၣ် ပှၤမ့ၢ်တဒုးအီၣ်ဘၣ်ဒီး ဟးက့ၤအီၣ်လၢအဖုဟံၣ်လီၤတဝဲဒ်န့ၣ်လီၤ. အဖုဒုးသ့ၣ်ညါဝဲအလံၤအဂ့ၢ်အကျိၤဒ်န့ၣ်ဒီး ဟ့ၣ်ဝဲအလံၤတၢ်သဘျ့တၢ်ခွဲးတၢ်ယာ်လၢပှဲၤဒ်န့ၣ်မ့ၢ်နီၤ. ခဲန့ၣ်ဘျီန့ၣ်နီၤ အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ်နၤ ပှၤဘၣ်တနၤနီၤ, ဘၣ်တနၤန့ၣ် နီၢ်မုၢ်ဒွဲၣ်န့ၣ်နီၤ တဲထီၣ်ဝဲအဖုဒ်လဲၣ် ဖုဧၢ, သးကိၢ်အူရၤမး, သးကိၢ်အူရၤမးဖုဧၢ, ယအိၣ်ဝဲဖဲအံၤတဘျဲဒံးဘၣ်ဖုနၤ, သးမိၢ်သးပၢ်ဒီးသးပုၢ်သးဝဲၢ်ဟဲကိးသးလဲၤလိာ်ဖု သးသးကိၢ်အူရၤမးတဝဲ, အဖုန့ၣ်မၤဝဲဘၣ်လီၤနီၤ, ပှၤထံၣ်အဝဲန့ၣ် ဖုအိၣ်ဆီကြီန့ၣ်ဂဲၤထၢၣ်လီၤတဝဲ, ဖုအိၣ်ဆီကြီဂဲၤထၢၣ်လီၤန့ၣ်နီၤ မၤထီၣ်ဝဲတၢ်အူတၢ်ပီတၢ်သ့တၢ်ဘၣ်လီၤန့ၣ်နီၤ, ပှၤတဖျါဖိဒုးအီလီၤဝဲအလံၤမုၣ်ထံန့ၣ် အတၢ်ကိးညၣ်လီၤလီၤတဝဲ အတၢ်ကိၢ်ညၣ်လီၤလီၤန့ၣ်နီၤ ပှၤတၢ်မဲာ်ကဲသးဘျီဘျီနီၤ, နီၢ်မုၢ်ဒွဲၣ်လဲၤထီၣ်ဖဲန့ၣ်ဟးက့ၤ, သူၣ်မ့ၢ်ကိၢ်အူသးမ့ၢ်ကိၢ်အူန့ၣ်နီၤ ဖုအိၣ်ဆီကြီန့ၣ် ဒုးအီထံအူထံပီလီၤတဝဲ, ပှၤဘၣ်တနၤနီၤ ဘၣ်တနၤန့ၣ် တဲဝဲနီၤ ဘၣ်လၢပှၤမံမုာ်, ဒ်သိးနၤမံယၤမံလီၤ တနီၣ်သူၣ်နီၣ်သးဘၣ်နီၤ တၢ်ယိးထီၣ်သီမၤသးပကၠီၤထံလီၤယါနမံမုာ်မးဒ်ဧါ ဟဲနုာ်လီၤန့ၣ်နီၤ ဟဲဝဲဒၣ်လၢဒ်သိးမ့ၢ်သီခါ မ့ၢ်ဖုအံၤသ့ဧါနီၤ ပှၤနကွၢ်လီၤဂာ်သီခါလိၤလိၤ ဖုအံၤသ့လိၤလိၤနီၤ ကူတၢ်ကၤတၢ် သနာ်က့ပှၤသးပှၢ်တယွဲၢ်ဃီဒီးဖုအိၣ်ဆီကြီတဝဲ, ဟဲလီၤဝဲနီၤ ဒီးလၢကပီၤန့ၣ်ဖျါလီၤ လၢအလီၢ်ခံန့ၣ် အိၣ်ဒီးမတၤလဲၣ်တဝဲ, အလီၢ်ခံန့ၣ် အိၣ်ဒၣ်ဒီးတၢ်ဖးဒိၣ်တဒုနီၤ ဆူၣ်တဘိဘိဖးထီတဝဲ ပှၤဟဲလီၤဖဲတဝီန့ၣ်နီၤ ပှၤဟဲလီၤဘူးလီၤ ဘူးလီၤ, ပှၤဒူဖိတဝီဖိလၢနီၤ နၢ်ဟူဝဲတၢ်ဟးသီၣ်ဝဲန့ၣ် ဖဲတဝီကတီၢ်ထံးန့ၣ်တဝဲ, ထံၣ်ထီၣ်ဝဲန့ၣ် ဘၣ်နီၤနီၤန့ၣ်နီၤ ပျံၤတၢ်ဖုးတၢ် သီၣ်သဲမးတဘူၣ်လီၤတဝဲ, လဲၤဃီၤဝဲဒၣ်လၢဖုအိၣ်ဆီကြီဒၢးန့ၣ်နီၤ ကလုၢ်ကိးဒၣ်ဒ်လဲၣ်နီၤ ဒိၣ်ဖု ဒိၣ်ဖုနီၤ ပှၤဖုအိၣ်ဆီကြီနီၤလီၤ ကွၢ်လီၤဒ်ဒီးယလီၤ, ဝ့ၢ်ထံၣ်ဝဲလၢပှၤသးပှၢ်တယွဲၢ်ဃီဒီးတဂၤနီၤ ကူတၢ်ကၤတၢ်သ့ၣ်တဖၣ်န့ၣ် လၢခံလၢပျၢၤလံတဝဲ, နာ်က့န့ၣ်နီၤ တၢ်ဖးဒိၣ်ဒ်န့ၣ် ဆ့ၣ်နီၤအိၣ်ခိးဝဲန့ၣ်ဃဲနီၤ, ကွၢ်ကိၢ်ကွၢ်ဃၢၤဝးဝးဝး, ဆ့ၣ်နီၤဝဲန့ၣ် ပှဲၤပှဲၤမးဖဲသၣ်လၣ်ပူၤန့ၣ်တဝဲ တၢ်ဒုးနီၤ, သနာ်က့ဖဲဃီခီၣ်ထံးခိၣ်သၣ်လၣ်တၢ်ကတီၢ်ထံးန့ၣ်တဝဲ ပှၤတဖျါဝဲဒၣ် တၢ်သးပှၢ်ဟဲထီၣ်ဃဲနီၤ, ဖုအိၣ်ဆီကြီန့ၣ် ဒွဲၣ်ထီၣ်ဝဲအိၣ်ဆီကြီလီၤ ဆီလီၤဝဲဃဲ, တၢ်သးပှၢ်န့ၣ် တၢ်ညၣ်ပှၤန့ၢ်အီၤဒံး, ကဲ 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 ဒိၣ်ဖုဒီး သးဟဲဒၣ်တမ့ၢ်တၢ်အဂၤဘၣ်မ့ၢ်နီၤ, သနာ်က့ဒီးမၤတဘၣ်ဘၣ်, သးလံၤမုၣ်ဒီးနီၤ တၢ်ဆၢကတီၢ်ဘၣ်လၢကဘၣ်က့ၤက့ၤဝဲလၢကစၢ်တၢ်လီၢ်တၢ်ကျဲ, ကဘၣ်က့ၤဝဲလၢကစၢ်ဒူကစၢ်တဝီလံနီၤ, သနာ်က့ဒီး နတလိၣ်မၤဒီးတၢ်သ့တၢ်ဘၣ်နီၤ အိၣ်ဆိးတံၢ်ဃာ်လၢၤဘၣ် အဝဲဒီးမ့ၢ်နီၢ်တနံၣ်ဧါခံနံၣ်ဒီးဧါနီၤ သနာ်က့န့ၣ် သးကဟဲကိးက့ၤအီၤလီၤ. သနာ်က့န့ၣ်နီၤ နမၤယၢ်ကဲထီၣ်နၤတၢ်ဒဲးဒိးတၢ်ဒဲးဘးရးမး, အကစၢ်န့ၣ်ဘၣ်ဘျီန့ၣ်ကက့ၤလီၤနီၤ သူၣ်ကိၢ်အူသးကိၢ်အူန့ၣ်, သနာ်က့နမၤဘျါန့ၢ်အီၤန့ၣ်နီၤ ခဲကိးကဲထီၣ်နၤတၢ်ဒဲးဒိးတၢ်ဒဲးဘးနီၤ တဂ့ၤတဝါဝဲဒ်န့ၣ်, ခဲကိးဒီးနကဲထီၣ်တၢ်မံၤမံၤနီၤ ဘၣ်ယိၣ်ဘၣ်ဘှီနဂီၢ်, နမ့ၢ်ပှၤကညီတဂၤလၢသူၣ်ဂ့ၤသးဝါနီၤ နအိၣ်မူဒၣ်တီတီလိၤအဃိန့ၣ်, သးသူၣ်အိၣ်သးအိၣ်နၤပဒိၣ်မးနီၤ, သးလံၤမုၣ်တဂၤနပာ်ဒ်သိးနကစၢ်လံၤမုၣ်တံၢ်နီၢ်လီၤ. သနာ်က့န့ၣ် စံးဘျုးစံးဖှိၣ်နၤဒိၣ်မးနီၤ, နအံးထွဲကွၢ်ထွဲညါလၢအဂ့ၤကတၢၢ်လီၤ. အဝဲဒ်သိးယတဲတ့ၢ်နၤလီၤ. 2 နံၣ်မ့ၢ်ပှဲၤထီၣ်န့ၣ်နီၤ, သနာ်က့ဒီးဖ့ၣ်တဲာ်က့ၤလုၢ်တဘိနီၤ, ဖဲအိၣ်ကိးဘိလိၤန့ၣ်, သနာ်က့တလိၣ်မၤလၢထံအူထံပီလၢၤဘၣ်အီၤ. တၢ်သးပှၢ်န့ၣ်တဲထီၣ်ဝဲဒၣ်ဖုအိၣ်ဆီကြီဒ်န့ၣ်တဝဲ, ဖုအိၣ်ဆီကြီန့ၣ်အၢၣ်လီၤဝဲလီၤနီၤ, သ့ၣ်ညါဝဲလီၤ ပှၤသ့ၣ်တဖၣ်အံၤ ပှၤသူပှၤပိာ်နီၤ, ဟဲတဲဒၣ်မုာ်မးတဝဲ. ခဲန့ၣ်ဘျီန့ၣ်နၤ ကဲတၢ်လံၤမုၣ်, နဲဒိးထံၣ်ဘၣ်သးနကၠီလဲၣ် နဒ့မုၣ်ဒီးယၤ, အဲၣ်ဒိးထံၣ်ဝဲနၤဖု, ကိးဂဲၤထၢန့ၢ်ယၤဒ့မုၣ်တဘျီဝဲ, နပှၤဖံးအဝဲနၤ ဖုအိၣ်ဆီကြီန့ၣ် ကိးဂဲၤထၢၣ်ဝဲနီၢ်မုၢ်ဒွဲၣ်န့ၣ် နီၢ်မုၢ်ဒွဲၣ်န့ၣ်ဂဲၤထၢၣ်လီၤ. ဂဲၤထၢၣ်လီၤန့ၣ် တဲဝဲဒၣ် ထံၣ်ဝဲတၢ်ဖးဒိၣ်သူသူတဒုန့ၣ် တဲဝဲ, ပှၢ်တပျံၤဝဲဘၣ်, ကိးဝဲလၢကၠီ, သ့ၣ်ညါဝဲကၠီတဲဝဲဒၣ်, အၢ ကၠီ, နဟဲအိၣ်ကၠိယၤဝဲဒၣ်, ဟဲအိၣ်ကၠိနၤဒီးမ့ၢ်ဒီးယဟဲအိၣ်တကိးနၤဒ့မုၣ်တဲဝဲ, တၢ်ဖးဒိၣ်ဖးထီဒီး တပျံၤဒုဘၣ်နၤ ဆူၣ်တဘိဘိဖးထီဒုန့ၣ်တဲဝဲ ဖီဟုဖီသူလိာ်သးနီၢ်မုၢ်ဒွဲၣ်န့ၣ်, တၢ်ပှၢ်, တၢ်န့ၣ်အကၠီတၢ်အကၠီမးနီၤ. တၢ်ဒီပုၢ်ဝဲၢ်ခံဂၤအဲၣ်လိာ်သးဂ့ၤမး, တၢ်သးပှၢ်န့ၣ်တဲထီၣ်ဝဲဒၣ်ဖုအိၣ်ဆီကြီဒ်န့ၣ်တဲဝဲ, နီၢ်ခံနံၣ်ဒီးဟဲကီးဒီး ပကဟဲကိးန့ၢ်က့ၤလီၤ ဒိၣ်ဖုနီၤ. ဒိၣ်ဖု ဟဲကိးဟဲကိးက့ၤယၤနီၤ, သးနမၤတံာ်တာ်ညီအီၤလီၤဘၣ်မ့ၢ်က့ၤ, တၢ်ဂ့ၢ်တၢ်ကျိၤလဲၤသးဒ်န့ၣ်လီၤဒိၣ်ဖု. ကဲဖုလံၤ နဖီဟုဒ့မုၣ်လံဧါ, ကဲဖုလံၤမုၣ် ဖုကက့ၤလီၤနီၤ. ဖုဧၢနီၤ, ဆိကမိၣ်သးလၢနသုတဟဲအိၣ်တကိးယၤနီၤ, နသုအိၣ်သူၣ်အိၣ်သးအိၣ်ယၤက့ၤမုၢ်. ပလံၤမုၣ်အိၣ်တဂၤလီၤဒုး ပဟဲထီၣ်အိၣ်တကိးဘၣ်ဒုးသ့ဝဲလဲၣ်. ကဲ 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 အဝဲဒိၣ်ဖု တၢ်လံၤမုၣ်ဖုကက့ၤတဘျီအိၣ်တလီၤတဲဝဲ. ခဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်ထိလီၤခိၣ်န့ၣ် က့ၤထီၣ်ဝဲပှၢ်ဖိတဘ့ၣ်လီၤတဲဝဲ. တၢ်ဖးဒိၣ်န့ၣ် ပိာ်ထီၣ်ဝဲခံနီၤ, ပိာ် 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 တလၢနီၣ်တဝီကတီၢ်ထံးလီၤန့ၣ် လီၤမၢ်ဝဲန့ၣ်လီၤ. တုၤလၢလီၤမၢ်လီၤန့ၣ်နၤ ပှၤဒူဖိတဝီဖိနီၤ ဒီးတဝီသူၣ်က့သးပှၢ်န့ၣ်နၤ ကလၢထီၣ်လံပလၢပၢ်လၢပလၢပၢ်လၢနီၤ. ဘၣ်နီၤနီၤန့ၣ်နီၤ ပျံၤဘၣ်ဝဲဒၣ်နီၢ်မုၢ်ဒွဲၣ်ဒီးဖုလီၤန့ၣ် ဟဲဝဲတဘူၣ်လၢၤဘၣ်တဲဝဲ. မနၤကထံၣ်ဝဲတၢ်ဖးဒိၣ်တဲပရဲၣ်ဒုနီၤ, ဟဲဝဲဒၣ်လၢနီၢ်မုၢ်ဒွဲၣ်ဒီးဖုဟံၣ်တဲဝဲ. တဝီသးပှၢ်န့ၣ်နီၤ လဲၤတုၤဒၣ်ဖဲလီၤန့ၣ် သံကွၢ်သံဒိးထီၣ်ဝဲနီၤ, တမ့ၢ်ဘၣ် ဖုအိၣ်ဆီ ဖုအိၣ်ဆီကြီတဂၤ မ့ၢ်နမၤကြီသးတၢ်အူတၢ်ပီၢ်ညါတဂ့ၤဘၣ်, ပှၤဒူဖိတဝီပျံၤတၢ်ဖုဒၣ်. ဒီးနၤတဂၤအံၤဒီး နသးပှၢ်လံ နလီၤဖိသၣ်ဟီဧါ, နဟးမၤကြီကိးကြီတၢ်ကစူၤတၢ်ကစၢ်တၢ်ဝံတၢ်ကလၤ နဟးကိးကြီ. ဒီးနလံၤမုၣ်ဒီးတပံပံတပံပံ တတုၤထီၣ်တုၤလီၤဝဲန့ၣ် ပှၤ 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 ပှၤ, နတၢ်ယံာ်ယံာ် ပှၤဒူဖိတဝီဒီး အိၣ်တဝီဖဲတမုာ် ပှၤကပျီန့ၢ်ယၤလၢာ်လီၤ ဖုအိၣ်ဆီကြီ. ပတုၤက့ၤ နတၢ်အူတၢ်ပီၢ်တၢ်ဖံးတၢ်မၤသ့ၣ်တဖၣ်န့ၣ် တမ့ၢ်ဘၣ် တဝီသးပှၢ်နၤတဂၤ တၢ်သးလၢမၤယ့ၢ်လီၤ. ဖုအိၣ်ဆီကြီန့ၣ် တဲအါတဲပိတၢ်ဘၣ်နီၤ, မ့မ့ၢ်လၢပကတဲမးနီၤ နီၢ်မုၢ်ဒွဲၣ်အဖိသၣ်ခွါတဂၤနာ်က့သ့ၣ်န့ၣ် အိၣ်ခိးတၢ်တကဲထီၣ်ယ့ၢ်လၢၤဘၣ်နၤ ဃ့ဖျီသးလဲၤလိာ်လီၤတဲဝဲ. ခဲန့ၣ်လီၤန့ၣ်နၤ နီၢ်မုၢ်ဒွဲၣ်န့ၣ် တတုၤဖျီသးဘၣ်နီၤ, ပာ်ဝဲအဲၣ်ဝဲလီၤ. သနာ်က့နီၤ အဲၣ်ဝဲနာ်က့သ့ၣ်န့ၣ် နီၢ်ကီၢ်န့ၣ်နီၤ ဘၣ်ဒီးအဲၣ်ဘၣ်ဝဲဒ်သိး ကပာ်ဝဲဒီမိၢ်ဝၤပတီၢ်ဒုတအိၣ်ဘၣ် နီၢ်မုၢ်ဒွဲၣ်တဂၤန့ၣ်. ဘၣ်မနုၤဃိလဲၣ် အဲၣ်ဘၣ်ဝဲပာ်ဝဲဒ်သိး ပကတဲမးနီၤ ပုၢ်ဖိဝဲၢ်ဖိတဂၤလီၤ. သနာ်က့န့ၣ် တၢ်တနံၤန့ၣ်နီၤ အဝဲလဲၤမၤစၢၤဝဲဒၣ် အတၢ်ပိာ်ခွါဖိအမိၢ်ပၢ်ဃုာ်န့ၣ် အတၢ်ပိာ်ခွါဖိဂၤန့ၣ် တဲထီၣ်အီၤ တမ့ၢ်ဘၣ်နၤ ဒ့မုၣ်နၤတဂၤအံၤ တၢ်ဆၢကတီၢ်ဘၣ်လၢ ပကဘၣ်ဖီကဘၣ်ချံကဘၣ်သၣ်လံ. သးမိၢ်နာ်က့သ့ၣ်ဒီးမၢကးနၤ တၢ်ဆၢကတီၢ်လၢနဂီၢ်တဘၣ်ဒံးယၤ, သးဒီးသးကပှဲၤထီၣ် 30 လီၤ, နၤနာ်က့သ့ၣ်ဒီး 20 ဘျဲၣ်ထီၣ်တစဲးန့ၣ် မ့ၢ်ဒီးက့လံ. နီၢ်မုၢ်ဒွဲၣ်န့ၣ် ကွၢ်ထီၣ်ဝဲအမဲာ်န့ၣ်နီၤ နံၤထီၣ်ဝဲကမူကမူမူနီၤ, အိၣ်ပၠးလၢကစၢၢ်ကပၤလိၤန့ၣ်နီၤ ဒီးကလံၤဟဲပၠးကဖီကဖီကဖီန့ၣ်နၤ, ပှၢ်မုာ်တမုာ်ဒီးယ့ၢ်တဲဝဲ နီၢ်မုၢ်ဒွဲၣ်န့ၣ် တဲထီၣ်ဝဲ ကဲကၠီဧၢနီၤ နမဲာ်သးထီၣ်ယတသးထီၣ် သးဒုးသးတပာ် ပာ်ဒ့ၣ်ပာ်ကမၣ်နၤဘၣ်မ့ၢ်နီၤ. ခံမံၤမံၤနီၤန့ၣ်နီၤ သးဝဲအံၤ သးကတဲနၤ, သးပာ်နၤဒ်သိးသးကၠီတံၢ်နီၢ်တဂၤလီၤနီၤ, ဘၣ်ဃးလၢကပီလိာ်သး ကအဲၣ်လိာ်သး ကဟံးလိာ်သး ကအိၣ်တပူၤဃီဒုးနီၤ တကြၢးတဘၣ်ဝဲဒီးသးဘၣ်မ့ၢ်နီၤ. သးဝဲအံၤနီၤ ခဲကိးန့ၣ်ကသ့ၣ်ညါဘၣ်လီၤမ့ၢ်နီၤ, သးတမ့ၢ်ပှၤဒုးလၢခိၣ်ဖိန့ၣ်လီၤသုဘၣ် ကၠီတဲဝဲ. ပှၢ်တဖျဲဝဲနၤ ဖိသၣ်ခွါန့ၣ်လီၤဂာ်မဲာ်တမုာ်နါတမုာ်ဘၣ်နီၤ, ကွၢ်ထီၣ်က့ၤဝဲအမဲာ်န့ၣ်, ပှၢ်တမ့ၢ်ဘၣ် ဒ့မုၣ်ဒၣ်အံၤ မ့ၢ်နတဲဖှီၣ်ယသး တဲဟးဂီၤယသး တဲသးဘၣ်ဒိယၤဟီဒီး တဲဖှီၣ်နၤ တဲသးဘၣ်ဒိနၤနီၤ, တဲဆံးနသူၣ်နသးတမ့ၢ်ဘၣ် ကၠီ, အနီၢ်ကီၢ်လီၤမ့ၢ်နီၤ. သနာ်က့ဒီး ပာ်လိာ်သးဒီပုၢ်ဒီဝဲၢ်န့ၣ်ဝံၤလီၤနီၤ, ခဲကိးဒီးကကဲထီၣ်န့ၢ်နၤဒီးတၢ်ဆိကမိၣ်ဆိကမးထီထီဒီး တချုးနတူၢ်ဘၣ်တၢ်ထီထီဒိၣ်ဒိၣ်မုၢ်ဘၣ်န့ၣ်နီၤ, သနာ်က့ဒီးသးန့ၣ် အဲၣ်ဒိးပာ်နၤဒ်သိးဒီပုၢ်ဒီဝဲၢ်လီၤနီၤ. တဲထီၣ်ဝဲဒ်န့ၣ်လီၤနီၤ, သနာ်က့န့ၣ် လဲၤအိၣ်တကိးဝဲဒၣ်တၢ်ပိာ်ခွါဖိမးမးအံၤလီၤနီၤ, ပာ်သးဒီပုၢ်ဒီဝဲၢ်တဲဝဲ. တၢ်ပိာ်ခွါဖိန့ၣ် နမ့ၢ်ဘၣ်တဲလၢဖုၣ်န့ၣ်နီၤ, နီၢ်မုၢ်ဒွဲၣ်တဲထီၣ်ဒ်န့ၣ်လီၤ, အကစၢ်ဒီးသူၣ်ဆံးသးဆံးနီၤ, ပှၢ်မၤသးဘၣ်ဒိ သူၣ်တဖှံသးတဖှံသိးလၢညါလီၤဘၣ်တဲဝဲ. မၤဝဲဒ်န့ၣ်လီၤနီၤ. တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤတၢ်တနၤန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နီၤ ကွဲၤသီၣ်ထီၣ်ဝဲတဖျၢၣ်တဲဝဲ ကွဲၤသီၣ်ဝဲတဖျၢၣ်န့ၣ် သီၣ်လိၤလၢနီၢ်မုၣ်ဒွဲၣ်လဲၤထီၣ်ဝဲဒၣ်လၢတၢ်လီၢ်တီၤန့ၣ်မ့ၢ်နီၤ. ကွဲၤလၢန့ၣ် ဖိဖိမုၣ်တကွၢ်နၤန့ၣ်သီၣ်လံနၤ ပူ ပူ ပှၤနီၢ်မုၣ်ဒွဲၣ်န့ၣ် ကတဲမးရီ ဖုဧၢ, သးကလဲၤလီၤ တၢ်ဆၢကတီၢ်ဘၣ်လံ. ဒီးနီၢ်မုၣ်ဒွဲၣ်န့ၣ်ဒီး စံၣ်လီၤပယၤန့ၣ်နၤ ဘီသိၣ်ဒုန့ၣ် ကိးလီၤတဲဝဲ. ပှၤဘီသိၣ်န့ၣ်ကိးလီၤနီၢ်မုၣ်ဒွဲၣ်လဲၤထီၣ်လီၤနီၤ ပှၤဒူဖိတဝီသ့ၣ်မး လီၤကမၢကမၣ်ဒီတဝီန့ၣ် လဲၤထီၣ်လီၤမၢ်နီၤ တဖံးအဝဲနီၢ်မုၣ်ဒွဲၣ်န့ၣ် ပၢထီၣ်လံတဲဝဲ. နီၢ်မုၣ်ဒွဲၣ်ပၢထီၣ်လီၤန့ၣ်နီၤ ပှၤတဲပျးဝဲအဖုလီၤ တၢ်တနၤန့ၣ် ကဲဖုဧၢ, အဝဲမၤတဘၣ်ဘၣ်နီၤ, ခဲမဟိတနံၣ်တၢ်ယီၤထီၣ်ဖဲပှၤမၤဘုမၤဟုဝံၤန့ၣ် သးဒုးသးကဘၣ်က့ၤလီၤ ဖုဧၢ, သးကဘၣ်က့ၤလီၤ. သနာ်က့န့ၣ်သိးသးဖုဒိၣ်တဲတ့ၢ်နၤန့ၣ် နမၤဘၣ်လီၤတမ့ၢ်ဧါနၤ. မၤဘၣ်လီၤ မၤဘၣ်လီၤဖုလံတဲဝဲ. မ့ၢ်ဘၣ်တဲလၢဖုန့ၣ်နီၤ တဲကျၢၤဘၣ်ဝဲဒ်န့ၣ်လီၤနီၤ. သနာ်က့န့ၣ်နၤ တၢ်ပိာ်ခွါဖိတဂၤန့ၣ် ဒ်ယံၤန့ၣ်သူၣ်ဒ့ဖှီၣ်သးဒ့ဘၣ်ဖှီၣ်လီၤနီၤ. ဘၣ်နီၤနီၤတမူတကိးနီၤ တဲကျၢၤဘၣ်အိၣ်ဒီးယံၤ ပှၤခွါနၤတဂၤအံၤ ဆိကမိၣ်ဆိကမးတၢ်နီတမံၤတဂ့ၤ. နဒိၣ်ပိာ်ခွါဒီးမ့ၢ်ယၤနီၤ, နအိၣ်ဒီးတၢ်လီၢ်တၢ်ကျဲဒီးကျီၢ်ဒီးပနၢ်မူးမူးနီၢ်နီၢ်, နမ့ၢ်ပိာ်ခွါတဂၤဒိၣ်တၢ်ဂ့ၤယံၤ တလးအၢဝဲတမ့ၢ်ယံၤဒီး ဒိၣ်ပိာ်ခွါဘၣ်ဒုၣ်ဘၣ်ဒ့ဒီးယံၤလီၤ. နလဲၤကွၢ်က့ၤလၢနီၢ်မုၣ်ဒွဲၣ်နီၤ, နီၢ်မုၣ်ဒွဲၣ်တဂၤန့ၣ် နကွၢ်ဘ့ၣ်ခိၣ်န့ၣ် ဒိၣ်တၢ်ဂ့ၤမး. အတၢ်န့ၣ်တမ့ၢ်ပှၤပျံၤဘၣ်မ့ၢ်နီၤ, ပှၤပျုၢ်. ပှၤမ့ၢ်တပျုၢ်ဘၣ်ဒီး ကဆီဟံၣ်ဆီဃီနၤဖးယံာ်လံ. နကွၢ်ကွၢ်ပိၢ်န့ၣ်မ့ၢ် မုၣ်ကနီၤကြၢး ကဘၣ်ဖီကဘၣ်ချံကဘၣ်သၣ်လံဒီး အဝဲဆံး မုၢ်နံၤဖးမုၢ်သီနၤ တသီသီတသီသီတၢ် နလဲၤပာ်တၢ်အဲၣ်တီဒီး နလဲၤပာ်လၢပှၤပျုၢ်လီၤဒီး နကဘၣ်တူၢ်တၢ်ယါအံၤနၤ. အသကိးန့ၣ်တဲထီၣ်ဒ်န့ၣ်လီၤနီၤ. သနာ်က့ခီဖျိလၢအဝဲအဲၣ်ဘၣ်ဝဲနီၢ်မုၣ်ဒွဲၣ်ဒိၣ်တလၢနီၤ, တၢ်အဲၣ်စၢပျံၤသးဃံးတလၢလီၤန့ၣ်နီၤ ကထုးလီၤဘှါဝဲအဂီၢ်န့ၣ် ပှၤကီလီၤယံၤတဲဝဲ. မၤဝဲဒ်န့ၣ်လီၤနီၤ. ပှၤတၢ်ဆၢကတီၢ်န့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်တဲဝဲ ဘူးထီၣ်ဝဲဒၣ်လၢပကတဲမးနီၤ ပှၤသူၣ်ဘုပှၤဟုသူၣ်ဟုတၢ်စူၤလီၤသီလံနီၤ. ပှၤသူၣ်ဘုပှၤသူၣ်ဟုတၢ်စူၤလီၤသီလီၤ လဲၤတိစၢၤမၤစၢၤဝဲဒၣ်နီၢ်မုၣ်ဒွဲၣ်, နီၢ်မုၣ်ဒွဲၣ်လဲၤ နီၢ်မုၣ်ဒွဲၣ်လဲၤမၤစၢၤဝဲဒၣ် ပကတဲမးနီၤ အဘုန့ၣ်တဲဝဲ. တၢ်တနံၤန့ၣ် နီၢ်မုၣ်ဒွဲၣ်တဲထီၣ်အီၤ ကၠီဧၢ, အဝဲဒီးသူၣ်စၢၤနၤဘု လီၢ်ခံကတၢၢ်တနံၣ်ညါအံၤလီၤ. ခံမံၤမံၤဒီးန့ၣ် တုၤလၢပှၤမၤဘုမၤဟုဖဲပှၤကိးလီၤလါ နံၣ်ထီၣ်သီလါ ပှၤမၤဘုမၤဟုဝံၤတလါန့ၣ် သးဒုးဘၣ်သ့ၣ်န့ၣ် ထံၣ်ဘၣ်သးလၢၤဘၣ် ကၠီနီၤ. သးကဘၣ်က့ၤအိၣ်က့ၤလၢသးကစၢ်ဒူကစၢ်တဝီ, သးကဘၣ်က့ၤအိၣ်လၢသးဒံပီးလီၢ်, သးကဘၣ်က့ၤအိၣ်လၢသးလီၢ်သးကျဲလီၤတဲဝဲ. သးဖုဒီးသးမိၢ်သးပၢ်ဒီးသးပုၢ်ဖိသးဝဲၢ်န့ၣ်နီၤ ဟဲအိၣ်တခီလီၤသးတဲဝဲ. တဲထီၣ်ဝဲဒၣ်ဒ်န့ၣ်လီၤနီၤ. သနာ်က့န့ၣ်နၤ ပှၤတၢ်ပိာ်ခွါဖိန့ၣ်နၤ တဲထီၣ်ဝဲနီၤ, နမ့ၢ်ပာ်သးလၢတမူတကိးဒီး ပာ်ဟီတဘၣ်နီတမံၤဘၣ်ဒ့မုၣ်နီၤ. သနာ်က့ဒီး မ့ၢ်တအဲၣ်ဘၣ်လိာ်သးဝဲနီၤ တပီလိာ်သးဘၣ်ဒုးဘၣ်သ့ၣ်သ့ၣ်ဒီးမ့ၢ် တၢ်ဘူၣ်ချံတလီၤဃုာ်ဘၣ်ဒ်န့ၣ်လီၤနီၤ. ပာ်ဆူၣ်ထီၣ်သးဒီးယဲတဲဝဲ. တၢ်တမူတကိးတဲအီၤလၢနီၢ်မုၣ်ဒွဲၣ်န့ၣ်မ့ၢ်အပျုၢ်နီၤ. မၤသးနီၢ်မုၣ်ဒွဲၣ်န့ၣ် တဲနီၣ်တဲလီၤတၢ်အိၣ်ဒၣ် အပိာ်ပာ်န့ၣ်လီၤ အဝဲပျုၢ်ကယီယီဒ်န့ၣ်လီၤဒီး အဝဲဆိကမိၣ်လၢနီၢ်မုၣ်ဒွဲၣ်န့ၣ်ပျုၢ်လီၤယဲဒၣ်. နီၢ်မုၣ်ဒွဲၣ်န့ၣ်နီၤ မၤန့ၢ်အီၤဃုာ်မၤန့ၢ်အီၤဘုမတၤဝံၤလၢနီၤ တၢ်ဆၢကတီၢ်ဘူးထီၣ်လၢဘုန့ၣ်ဟဲမဲထီၣ်လံ လါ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 နီၤ. ပှၤမ့ၢ်ဘၣ်တဲလၢဖုၣ်န့ၣ်နီၤ သံးကစၢ်မ့ၤကစၢ်နီၤ တပီၤကျိပီၤကျဲဘၣ်တဲဝဲ. ပှၤဘၣ်ဒီးဒုးကွၢ်ဂ့ၤဝဲနီၢ်မုၣ်ဒွဲၣ်အိၣ်လၢတဝီအဂၤန့ၣ်မ့ၢ်နီၤ. သ့ၣ်ညါဝဲက့ၤနီၤ တၢ်လၢနီၢ်မုၣ်ဒွဲၣ်တဂၤအံၤနၤ ပှၤ အဝဲဒုးမ့ၢ်အီၣ်ဘၣ်တဂၤဂၤဒုး မ့ၢ်တၢ်အီၣ်လၢအဝံၣ်အဘဲလီၤနီၤ. တဲလိာ်သးန့ၣ် ပှၤဒိၣ်ပိာ်ခွါနီၢ်ဖးဒိၣ်ဖးထီခံဂၤလီၤယဲတဲဝဲ. တၢ်န့ၣ်နီၤ ကျဲၤထီၣ်မၤသံခူသူၣ်ဝဲနီၢ်မုၣ်ဒွဲၣ်ဖုလီၤန့ၣ်တဲဝဲ. တၢ်န့ၣ်ကဖီၣ်ဆူၣ်ဝဲနီၢ်မုၣ်ဒွဲၣ်န့ၣ်န့ၣ်လီၤနီၤ ဒိၣ်တၢ်ဂ့ၤတပှၢ်ဂၤလီၤတၢ်တဲဝဲ. တၢ်ဒုးလီၤန့ၣ်နၤလၢ ပဖီမုၢ်တကွၢ်နါန့ၣ်နီၤ ပှၤမံလၢာ်လံနီၤ. မၤသးလၢတဝီကတီၢ်ထံးဒုး မၤသးထွံၣ်အူယူၤပူၤဒု ပူၤဒုပူၤဒုန့ၣ်နီၤ. လဲၤလီၤတဲဝဲ ဒီးသ့ၣ်ကူာ်တဂၤတကူာ်နီၤ ကလဲၤထီၣ်တီၢ်သံဝဲနီၢ်မုၣ်ဒွဲၣ်အဖုတဲဝဲ. လဲၤဝဲဘူးထီၣ် ဘူးထီၣ်ဘူးထီၣ်န့ၣ်နီၤ. တၢ်န့ၣ်နၤ နီၢ်မုၣ်ဒွဲၣ်အဖုန့ၣ် မံန့ၣ်ထုးထီၣ်ဃီမ့ၢ်နီၤ မံလၢသၣ်လၣ်ပူၤလီၤ. နီၢ်မုၣ်ဒွဲၣ်န့ၣ် မံလၢဒၢးကိးဒ်န့ၣ်တဲဝဲ. ခဲန့ၣ်ဘျီန့ၣ်နၤ ထုးလီၤဝဲဃီရဲနၤ. ပှၤတဖျၢၣ်နၤ ထုးလီၤဃီဝံၤလီၤန့ၣ် ကလဲၤထီၣ်ဝဲဒီး ကလဲၤထီၣ်ဝဲဘျီန့ၣ်နီၤ ပှၤလီၤဂာ်ဒ်သိးတၢ်ကသါဘၣ်ဝဲသ့ၣ်ချၢဃံန့ၣ် ကိၢ်လိာ်ကိၢ်လိာ်တဂၤနီၤ. မ့မ့ၢ်ကလံၤနာ်က့သ့ၣ် ပှၤဟဲညီဘၣ်ဒီးစ့အိၣ်ကယီယီယ့ၣ်တဲဝဲ. ဘၣ်ဃးဝဲလဲၣ် တဲဝဲဒၣ် တၢ်ကသါဘၣ်ဝဲသ့ၣ်ချၢဃံဂၤ ကိၢ်လိာ်ကိၢ်လိာ် ကွၢ်ထီၣ်ဝဲဒၣ်လၢလီၢ်ခံန့ၣ် ထံၣ်ဝဲမတၤလဲၣ် တဲဝဲ ထံၣ်ဝဲဒၣ်လၢနီၢ်မုၣ်ဒွဲၣ်ကၠီတၢ်ဖးဒိၣ်လၢညါဟဲလီၤပိာ်ဝဲဒၣ်ကၠီခံတဂၤန့ၣ်နီၤ. နသုအိၣ်မူအံၤ နသုကဲပှၤဒုးလၢၢ်ခိၣ်ဘီအံၤ တၢ်ယိတၢ်တီတၢ်တီတၢ်လိၤတအိၣ်မုာ် က့ၤမ့ၢ်တက့ၤဘၣ်လဲၣ် ဘၣ်အီၣ်ယုၢ်တမူဒံးသုဧါဒီး ဝ့ၢ်နၢ်ဟူထီၣ်ဝဲပကတဲမးဒီး တၢ်ဒုးန့ၣ်ကလုၢ်သီၣ်မဲာ်သၣ်အိၣ်ဂီၤအူကီးပူၤဖးလဲၢ်လီၤန့ၣ် လၢဝဲန့ၣ်လီၤဃံၢ်သးပ့ၤနီၣ်သးဖဲန့ၣ် ဘၣ်ဒီးကလၤဟါညီတၢ်တဲဝဲ မ့မ့ၢ်လၢဝဲဂၤန့ၣ် ပှၢ်မၤသးကၠိဆူၣ်ယါန့ၣ် ပှၢ်ဝဲက့ၤစံၣ်ဝဲန့ၣ်ဒီး က့ၤစံၣ်ကိးပသူဝဲဒ်န့ၣ်နၤ ပှၤဖံအဝဲနီၢ်မုၢ်ဒွဲၣ်ဒီးဖုန့ၣ် နီၣ်လီၤယလီၤဒီး နီၣ်သးလီၤန့ၣ်နၤ ကွၢ်ဝဲ ပကတဲမးနီၤ ပှၤကိးပသူဘၣ်ဒီးလီၤဂာ်ဒ်သိးပှၤကဟဲတအိၣ်န့ၣ်နီၤ ထံၣ်ထံၣ်ဝဲဘၣ်တဲဝဲ တဖံအဝဲလူၤလ့ကဒံလူၤလ့ကဒါ တၢ်တဒုန့ၣ်ထံၣ်ဝဲလၢၤဘၣ်တဲဝဲ နီၢ်မုၢ်ဒွဲၣ်ကၠီထီၣ်ဖးဒိၣ်န့ၣ် ထံၣ်ကွံာ်လၢပှၤတဂၤန့ၣ် စုကံဒီးခီၣ်ကံဒီး ခိၣ်တဘှဲထံပၢၤမတၤပၢၤတဲဝဲ ပှၤသံတသံဘၣ်နၤ တဝီသူၣ်ကံၢ်သးပှၢ်ပှၤဒူဖိတဝီန့ၣ် ဟဲဝဲန့ၣ် ကွၢ်ဒ်ယလီၤ ဝ့ၢ်နၤစံၣ်ယၤစံၣ်နၤဘ့ၣ်ယၤဘ့ၣ်လံဝဲ က့ၤတဲကျၢၤမိၢ်ပၢ်ဒ် အမ့ၢ်မိၢ်ပၢ်ကျၢၤနၤ ဒၢဖျီၣ်ဖုအိၣ်ဆီကြီနၤတဂၤအံၤ ဒီးဖိသၣ်ဒီးယလီၤခီလီၤ ဒီးခိၣ်တဘှဲထံပၢၤမတၤပၢၤဖဲန့ၣ်ဃီခီၣ်ထံးတဲဝဲ အပှၤသ့ၣ်ညါဒီးယဘၣ်နၤ ဝဲတဝီသးပှၢ် ဒီးကဲထီၣ်သးဒ်လဲၣ်ထံးတဘၣ် ပှၤပိာ်မုၣ်တကီၢ်နၤဒီးဘၣ်လၢမံမုာ်လီၤတဲဝဲ တဖံအဝဲမိၢ်ပၢ်ဟဲတုၤဒီးယလီၤ ဒီးဖျီၣ်ဖျီၣ်ဖျီၣ်တဝီသးပှၢ်သးဖိဘၣ်မနုၤလဲၣ် ဖိခွါဧၢနၤ ပှၤဖီၣ်ထီၣ်ဝဲဖိခွါန့ၣ် ထိးကၠီဝဲခိၣ်တဘှဲမတၤတဘှဲနီၤ ဘ့ၣ်ဝဲစံၣ်ဝဲတဖံအဝဲဒီးက့ၤကၠီဝဲလၢဟံၣ်န့ၣ်တဲဝဲ ပှၤတဝီသးပှၢ်န့ၣ် ကနၣ်လၢယၤခီယၤခီနၤ ပှၤဖု အိၣ်ဆီကြီတဂၤ မ့ၢ်ဂဲၤကြီတၢ်အူတၢ်ပီအသိးနီၤ ဆိကမိၣ်လၢပှၤကလဲၤအိၣ်တကိးအလံၤလီၤန့ၣ် မၤညီတၢ်အူတၢ်ပီအဒီးတဲဘၣ်ဘၣ် ဆိကမိၣ်ကမၣ်ဝဲနီၤ ဖုအိၣ်ဆီယါတနီၤလီၤတဲဝဲ ပှၤယံာ်ထီၣ်ယံာ်ထီၣ်ယံာ်ထီၣ်န့ၣ်နီၤ ဒီဖုလံၤခံဂၤန့ၣ်နီၤ ဘၣ်ဒီးပှၤတတူၢ်လိာ်လၢတဝီပူၤလီၤမးနီၤ ပှၤသ့ၣ်ညါဝဲတၢ်လီၤတူၢ်လီၤဆီ နီၢ်မုၢ်ဒွဲၣ်တဂၤစးထီၣ်လၢမုၢ်ကနီၤ မုၢ်ကနီၤထီၣ်အံၤနီၤ ပှၤနၢ်ဟူဘီသိၣ်ကီနီၤ ဘီသိၣ်ကညီသီၣ်ဝဲပျံၤတၢ်ပဖုတၢ်တဲဝဲ သနာ်က့တဝီသးပှၢ်န့ၣ် အဲၣ်ဒိးနီၢ်စံၣ်ထီၣ်ဝဲယံၤနီၤ နီၢ်စံၣ်ထီၣ်ဝဲတဘူၣ်ဘၣ်ဒီး တၢ်လၢဖုအိၣ်ဆီန့ၣ်နီၤ အပူၤကွံာ်လၢညါဒီးပှၤ အကိးအထါဘၣ်အီၤဖဲတဝီဖျၢၣ်နီၤ မ့ၢ်ဝဲသရၣ်ဖးဒိၣ်ဒီတဂၤညါတဲဝဲ သနာ်က့ပှၤလဲၤထီၣ်ပာ်ဝဲသ့ၣ်လၢတဝီကတီၢ်ထံးန့ၣ်နီၤ ပှၤဒုးအိၣ်သ့ၣ်တဝီပူၤလၢၤဘၣ်တဲဝဲ လဲၤထီၣ်သူၣ်အီၤဖဲန့ၣ် ဟံၣ်ဖျၢၣ်ဖဲန့ၣ် ဃဲလီၤဆီဆီဒီးယံၤလီၤနီၤ ပှၤ မ့ၢ်ဘၣ်တဲလၢတၢ်ပိာ်ခွါဖိတဂၤန့ၣ်နီၤ ပာ်တၢ်အဲၣ်တီဒီးနီၢ်မုၢ်ဒွဲၣ်တဲဝဲ ဟဲအိၣ်တကိးနီၢ်မုၢ်ဒွဲၣ်လီၤနီၤ တၢ်အဲၣ်ပျံၤဒုးဘၣ်ဒီးတပျၢ်နီတထံၣ်တဘၣ်နီၤ ယံာ်ထီၣ်ယံာ်ထီၣ်ယံာ်ထီၣ်န့ၣ်နီၤ ပှၤဘူးထီၣ်လၢပှၤကိးဘုကိးဟုနီၤ နီၢ်မုၢ်ဒွဲၣ်န့ၣ်နီၤ ဃ့ထုးဖးသးဒီးအီၤနီၤ မၤဘူးယၤတဂ့ၤကၠီဧၢ, သးဝဲသးတမ့ၢ်ပှၤဒ်သိးသုဘၣ်နီၤ. ပှၤအမိၢ်ဒီးပၢ်န့ၣ် ခွဲးကတၢၢ်ထီၣ်ဝဲဖိခွါခံလဲၤလိာ်လီၤ. လဲၤကးဟီၣ်လဲၤကးဟီၣ်တကးဒံးဘၣ် ကးဒီးအဖုန့ၣ် လၢခံန့ၣ်နီၤ ကအၢၣ်လီၤနးနးတၢ်တၢ်လီၤ. အဝဲနမဲာ်နမၤဒုးစိနီၤ သးဒဲမုၣ်တဂၤဒိၣ်တၢ်ဂ့ၤမးနီၤ, ကိးပၠးဝဲလၢဒဲမုၣ်နီၢ်ကၠိလံတဲဝဲ တၢ်န့ၣ်ကိးနၤဒဲးကိးနၤဒဲးလီၤန့ၣ်နီၤ ပှၤဘၣ်ဒီးဒုးအဲၣ်ဘၣ်ဝဲနီၢ်မုၢ်ဒွဲၣ်ဒိၣ်တလၢနီၤ ပှၤတၢ်ပိာ်ခွါဝဲလၢမၤသးတပံဒိၣ်ဒိၣ်လီၤဘၣ်နီၤ, မၤသးဒ်သိးပှၤကညီပျုၢ်တၢ်အဲၣ်အိၣ်ယၤမုၢ် ခဲန့ၣ်ဘျီန့ၣ် တဲဝဲနီၤ နီၢ်မုၢ်ဒွဲၣ်န့ၣ် တဲအီၤစ့စ့လီၤနီၤ တဲပၠးလီၤအဂ့ၢ်န့ၣ် မ့ၢ်ဝဲခံကထၢနီၤ မ့ၢ်တၢ်သူတၢ်ပိၤနီၤ သနာ်က့န့ၣ်နီၤ အဝဲတနာ်ဝဲဘၣ်တဲဝဲ, သနာ်က့န့ၣ် နီၢ်မုၢ်ဒွဲၣ်န့ၣ်နီၤ မ့ၢ်ပျုၢ်နာ်က့သ့ၣ်န့ၣ် မ့ၢ်ဘၣ်အဲၣ်အဲၣ်ကဲလီၤတဲဝဲ, နီၢ်မုၢ်ဒွဲၣ်အဖုန့ၣ်တကးဒံးဘၣ်နီၤ တဲပၠးဘၣ်အီၤက့ၤ ဖုလံ ထုးဖှီၣ်က့ၤနသးဟီနီၤ ဒုးကဲတၢ်အဲၣ်အပျံၤကဃ့တဂ့ၤ, ခဲကိးနကတူၢ်ဘၣ်တၢ်တမုာ်ဘၣ်မ့ၢ်နီၤ, တၢ်လၢသးလံၤမုၣ်အံၤ အကိာ်ဘိလၢဒီးပျံၤဂီၤဂီၤတဘိန့ၣ်တယၤ, ပျံၤဂီၤဂီၤဘိန့ၣ်မ့ၢ်အိၣ်လီၤဘၣ်န့ၣ်နီၤ တနၤဃီဃီန့ၣ် တၢ်မၤဝံၤတၢ်တၢ်လီၤနီၤ. ပှၤတၢ်ပိာ်ခွါဝဲန့ၣ် သးဘၣ်ဒိဒ်ယံာ်ဒ်ဒိၣ်လီၤလီၤနီၤ, ပှၤတၢ်တနံၤန့ၣ် တဲဝဲဒၣ်နီၤ ပှၤကိးဘုကိးဟုဒုး ဘူးထီၣ်လံမ့ၢ်နီၤ, သနာ်က့ပှၤကရၢကရိသးနီၤ, ဆၢကတီၢ်ဖဲန့ၣ်နီၤ တၢ်မၤငါအီၣ်တၢ်ပှၤငါလိာ်သးတကျိၣ်တစ့ဒုး မၤသးတအိၣ်ခဲ တအိၣ်တဝီကိးဖျၢၣ်ဒံးဘၣ်, ပှၤငါလိာ်သးဒီးဘုဒီးဟုဒံးနီၤတဲဝဲ, နၤကိးယၤကိးဒုးလၢပှၤကိးဘုကိးဟုဝံၤနီၤ, တုၤလၢပကတဲမးနီၤ တၢ်ဆၢကတီၢ်န့ၣ်နၤ တုၤလၢနံၣ်ထီၣ်သီလါတဘ့ၣ်န့ၣ်တဲဝဲ ပှၤဘီသိၣ်န့ၣ် ကညီၤသီၣ်သီၣ် တၢ်ဖးဒိၣ်န့ၣ် ကိးသီၣ်သီၣ်တဲဝဲ, ဒီးကိးဝဲလၢန့ၣ်သီၣ်လံနၤ ပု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 နီၤ ဘီသိၣ်ကညီၤဝဲန့ၣ် လီၤလၢဖဲကဝီၤပူၤန့ၣ်, တၢ်ဖးဒိၣ်န့ၣ် ကိးပသူဝဲဒ်န့ၣ်, အကလုၢ်သီၣ်မးခံကထၢသၢကထၢ ခံကထၢသၢကထၢတဲဝဲ ခဲန့ၣ်ဘျီန့ၣ်နီၤ နီၢ်မုၢ်ဒွဲၣ်အဖုန့ၣ် တနၤဃီဃီန့ၣ် ထုးတဲာ်ဝဲဒၣ်နီၢ်မုၢ်ဒွဲၣ်အဖဲန့ၣ်လီၤနီၤ, ထုးတဲာ်ဝဲဖဲဖဲအလုၢ်ဂီၤဂီၤတဘိန့ၣ်မ့ၢ်နီၤ, တုၤလၢနီၢ်မုၢ်ဒွဲၣ်န့ၣ် အဖဲတဲာ်လီၤန့ၣ်နီၤ သးသမူဟးထီၣ်တဘျီဃီလီၤချ့မးတဲဝဲ, သးသမူဟးလီၤန့ၣ်နီၤ ပှၤဆိကမိၣ်သးဖုပကတဲမးနီၤ အိၣ်ဆီကြီန့ၣ် ကလဲၤကွၢ်ဟုၣ်ဘၣ်တဘျီဝဲ, လဲၤထီၣ်စံၣ်မး တအိတအိတအိနီၤ တရံးဒၣ်တဝီကတီၢ်ထံး ခီလီၤဒၣ်ဖဲပှၢ်တဘ့ၣ်တဲဝဲ, အိၣ်ဝဲဖဲန့ၣ်ဃဲနၤတဖျၢၣ်ဖိနၤ အိၣ်ကပီၤကပြုၢ်ပာ်တဲဝဲ, ကပီၤကပြုၢ်ဒ်လဲၣ်နီၤ ထံၣ်ဝဲပှၤသ့ၣ်တဖၣ်အံၤနၤ ဘူၣ်ကအိၣ်တဝီဒီဖျၢၣ်ညါဃၣ်ဃၣ်ညါတဲဝဲ အိၣ်ဒီးပှၤသူၣ်က့သးပှၢ်ဒီးဖဲန့ၣ်အိၣ်တနီၤနီၤ ဖိဒံဖိသၣ်မိၢ်ဒံမိၢ်နီၤအိၣ်တနီၤ, ကူတၢ်ကၤတၢ်သ့ၣ်တဖၣ်န့ၣ်နီၤ မ့ၢ်ဝဲပှၤကညီလၢခံလၢပျၢၤတၢ်ကူတၢ်ကၤလီၤ. ခံမံၤတမံၤနီၤန့ၣ်နီၤ ပှၤတဖျၢၣ်အံၤနၤ ထံၣ်ဝဲဒၣ်လၢပှၤကျါန့ၣ်နီၤ ပာ်ဝဲဒၣ်ဒီးနီၢ်မုၣ်ဒွဲၣ်တဲဝဲ, နီၢ်မုၣ်ဒွဲၣ်န့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် အဝဲန့ၣ်နီၤ အဝဲဒ်သိးတဲတကိးဒၣ်ဒီး မုၢ်ဂၤဖါတံၢ်အပုၢ်အဝဲၢ်နီၤ ဆွေမျိုးဒ်န့ၣ် သုဘၣ်ဒီး ဆွေမျိုးကဖးအါယံၤနီၤ လၢတၢ်သူတၢ်ပိၤတၢ်လီၢ်တီၤန့ၣ်ဝဲ, ခဲန့ၣ်သူၣ်ခုသးခုရၤမးနီၤ တၢ်ဘၣ်ယိၣ်ဘၣ်ဘှီတအိၣ်နီတမံၤဘၣ်တဲဝဲ, သနာ်က့န့ၣ်နၤ တဖျါဖိနီၤ တၢ်ဖုပှၢ်တဂၤန့ၣ် ကိးဃီၤဝဲဒၣ် ပကတဲမးနီၤ ဖုအိၣ်ဆီကြီတဲဝဲ, ကဲ ဒိၣ်ဖုဧၢ အဝဲဒုးကနဲၣ်ပျးနၤလီၢ်ခံကတၢၢ်တဘျီလီၤနီၤ ဟဲဟဲဟဲအီၣ်တဘျုးတၢ်ယါနီၤ အီၣ်မီၤထူမီၤခွါဒီးပှၤလံတဲဝဲ, ဖုအိၣ်ဆီကြီန့ၣ်နၤ ထံၣ်ဝဲဒီးတၢ်ကိးဒ်န့ၣ်လဲၤလီၤတဲဝဲ, လဲၤလီၤဒီး ပကတဲမးနီၤ နီၢ်မုၣ်ဒွဲၣ်န့ၣ် စံးဘျုးစံးဖှိၣ်ဝဲဒၣ် ဖုအိၣ်ဆီကြီနီၤ အဆွေမျိုးသ့ၣ်တဖၣ် ဒိၣ်တၢ်တဂၤဂ့ၤမး တၢ်သ့ၣ်တဖၣ်တဲဝဲ, သးပှၢ်နာ်က့သ့ၣ်န့ၣ်နီၤ ညၣ်ဝါဝါဖိကပၤလၢနီၤ သးပှၢ်သ့ၣ်တဖၣ်တဲဝဲ မ့မ့ၢ်လၢအညၣ်ဘီၣ်ဒ်သိးနီၢ်မုၣ်ဒွဲၣ်သ့ၣ်တဖၣ်န့ၣ် နတဲတဂ့ၤတဲဝဲ, ပှၤဒိၣ်တၢ်ဂ့ၤသံဝါသံတဂၤနီၢ်ဖးဒိၣ်ဖးထီတဲဝဲ, ဖုအိၣ်ဆီကြီန့ၣ်နီၤ အီၣ်တၢ်အီတၢ်မတၤဝံၤလီၤန့ၣ် တဲထီၣ်ဝဲကဲ အဝဲသးကဘၣ်က့ၤလီၤ, ခဲန့ၣ်လၢအကျါတဂၤလၢညါဖုသးပှၢ်ဂၤနီၤ, တၢ်ဖးဒိၣ်ပိာ်ခံဒုန့ၣ် ဖုသးပှၢ်တဲဝဲကဲဒိၣ်ဖုဧၢ အဝဲန့ၣ်တက့ၤတသ့ဒံးဘၣ်မးနီၤ, လဲၤပိာ်သးခံ ပကတဲမးလၢသးတဝီန့ၣ်နီၤ, သးကနဲၣ်ပျးနၤသးတဝီတၢ်အိၣ်သးတၢ်ဃံတၢ်လၤ နီတသီဖိနီၤ, လဲၤပိာ်ဝဲဒၣ်ပကတဲမးနီၤ အဝဲဒၣ် နီၢ်မုၣ်ဒွဲၣ်အခံန့ၣ် တဲဝဲဒၣ်အဖုခံန့ၣ်မးနီၤ, ပှၤလဲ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 ၤနၤ ပှၤဖျါဖိနီၤ, ပှၤအိၣ်ခိးတဒူတဝီဃၢၤအိၣ်ဒီးယ့ၢ်တဲဝဲ, ဒိၣ်တဂၤဂ့ၤမး ကးဆ့ပျိၢ်လဲၤလဲၣ်နၤတဲဝဲ, ကွၢ်လီၤဝဲန့ၣ် လီၤကပြုၢ်ကပြီၤဝဲဒ်န့ၣ် ကဲပှၤမၤဘူၣ်မၤဘါန့ၣ်တဲဝဲ, ပှၤလၢတဝီန့ၣ် ကိးပသူထီၣ်ဝဲတဂၤနီၤ, ဟ့, တဝီသးပှၢ်ဖိမုၣ်အက့ၤလံ, တဝီသးပှၢ်ဖိမုၣ်အက့ၤလံတဲဝဲ, တဝီသးပှၢ်ဖိမုၣ်အက့ၤလံန့ၣ်နၤ ပှၤဖုအိၣ်ဆီကြီန့ၣ် ဆိကမိၣ်ဝဲဒီး တဝီသးပှၢ်ဖိမုၣ်မတၤလဲၣ်နၤ, လဲၤလီၤကွၢ်လၢတဝီခၢၣ်သးလီၤန့ၣ် ဘၣ်ဝဲဒၣ်လၢနီၢ်မုၣ်ဒွဲၣ်တဲဝဲ, ဝ့ၢ်ဒီးဂဲၤကလံၣ်ပာ်ကဝဲၤနီၤ ကုၢ်လီၤပၠးနမ့ၣ်အူန့ၣ်နၤ, ပှၤပာ်လီၤဝဲတၢ်အီၣ်တၢ်အီသ့ၣ်တဖၣ်န့ၣ် ပှၤမ့ၤသ့ၣ်တဖၣ်န့ၣ်တဲဝဲ, တဖျၢၣ်ဖျၢၣ်ဖးဒိၣ်နၢမူနီၤ ပာ်လီၤဝဲလၢလီခီထ့, ပှၤထ့ဝဲလီခီသ့ၣ်တဖၣ်ဒ်သိးဃာ်န့ၣ်တဲဝဲ တၢ်ဖံးတၢ်ညၣ်တအီၣ်ဘၣ်တဲဝဲ အီၣ်ဝဲမ့ၤလီၤတဲဝဲ, ပှၤနၤအီၣ်ယၤအီၣ်နၤအီၣ်ယၤအီၣ်နၤ, ပှၤမ့မ့ၢ်လၢဖုပကတဲမးနီၤ, အဝဲအိၣ်ဆီကြီဒုးအီၣ်လီၤနီၤ, နီၢ်မုၣ်ဒွဲၣ်အမိၢ်ပာ်လၢပျုၤကီၢ်သ့ၣ်တဖၣ်န့ၣ်နီၤ သနာ်က့န့ၣ် ပျုၤကီၢ်တမ့ၢ်ဘၣ်နီၤ ပှၤသူပှၤပိာ်သ့ၣ်တဖၣ်န့ၣ်တဲဝဲဒၣ်, အဝဲအီၣ် ပကတဲမးအီၣ်တကိးအီၣ်တကိးဒၣ်ဒီးဖုအိၣ်ဆီကြီလီၤမးနီၤ, စံးဘျုးစံးဖှိၣ်ဝဲဖုအိၣ်ဆီကြီဒိၣ်မး ဘၣ်မနုၤအဃိလဲၣ် ဖုအိၣ်ဆီကြီတဂၤအံၤ မ့ၢ်ပှၤယိၤပှၤတီပှၤဘျၢတဲဝဲ, အံးထွဲကွၢ်ထွဲဝဲဒၣ် ပကတဲမးနီၤ တိစၢၤမၤစၢၤဝဲလံာ်မုၣ်တဂၤတုၤလၢအိၣ်ဖျဲၣ်လီၤနီၤ, တုၤလၢဒိၣ်ထီၣ်တုၤလၢဟဲက့ၤဘၣ်ဖဲပှၤသူပှၤပိာ် အဒူအတဝီ ပကတဲမးနီၤ ပှၤခံကထၢအဒူအတဝီ, တဘျီညါအံၤန့ၣ်နီၤ နီၢ်မုၣ်ဒွဲၣ်ပကတဲမးနီၤ အပၢ်န့ၣ် တဝဲဟ့ၣ်လီၤဒီးလၢၢ်ဖျၢၣ်နီၤ, လၢၢ်လၢၢ်လၢၢ်မနုၤလဲၣ်တဲဘၣ်ပှၤ, တဲထီၣ်ဝဲဒၣ်ဖုအိၣ်ဆီကြီနီၤ ဖုအိၣ်ဆီကြီန့ၣ် ဘိၣ်ထီၣ်ဝဲလၢအခိၣ်ဖၢၣ်မူနီၢ်နီၢ်တဲဝဲ, ဆူၣ်လီၤဖဲထၢၣ်ပူၤန့ၣ်တဲဝဲ, တုၤလၢမုၢ်ဆ့ၣ်ဝါလီၤန့ၣ်နီၤ တဝီသူၣ်ကံၢ်သးပှၢ်ဒီးနီၢ်မုၣ်ဒွဲၣ်တဲဝဲ, ဒီးဖုသးပှၢ်တဂၤန့ၣ် ဟဲထီၣ်ဆှၢက့ၤဝဲဒၣ် ဖုအိၣ်ဆီကြီနီၤ, လၢပကတဲမးနီၤ အဝဲသ့ၣ် ဘိၣ်ထီၣ်လၢတဝီကဒီၣ်ထံးတဲဝဲ, ဟဲဆှၢလီၤန့ၣ်နီၤ တဲထီၣ်ဝဲဖုအိၣ်ဆီကြီန့ၣ် က့ၤအီၤဒိၣ်ဖု က့ၤအီၤတဘၣ်နီတမံၤဘၣ် သနာ်က့ဘၣ်သ့ၣ်တဖၣ်အံၤနီၤ ပှၤမ့ၢ်ကးဒီးမတၤဒုးကဲထီၣ်သးဒ်လဲၣ်န့ၣ်, တဲပျးက့ၤလၢနီၢ်မုၣ်ဒွဲၣ်တဂၤအံၤ တမ့ၢ်ပှၤဒုးလၢခိၣ်ဖိဒ်နီၢ်တသူဘၣ်မးနီၤ. ခဲန့ၣ်ဘျီန့ၣ်နၤ ပှၤဖုအိၣ်ဆီကြီန့ၣ် က့ၤလီၤတဲဝဲ က့ၤက့ၤအ့ၣ် ဒီးတဝီလၢမ့ၢ်တၢ်လီၤပျီကလီၤ, ပှၤဃုအိၣ်မးတဘ့ၣ်တဘ့ၣ်နၤ ပှၤမၤသးပှၤစံးလီၢ်နၤ အါထီၣ်အါထီၣ်တယ့ၢ်တဲဝဲ, ပှၤဟံၣ်ပှၤဃီပှၤသူၣ်ထီၣ်ဟံၣ်သီဃီသီသ့ၣ်တဖၣ်န့ၣ် အိၣ်ပူၤဖျဲးပူၤဖျဲးတဝီကတီၢ်ထံးတဲဝဲ က့ၤလီၤဘျီန့ၣ် တဲဝဲဝ့ၢ်ပှၤဒူဖိတဝီဖိနီၤ လၢကွၢ်နီၣ်ဝဲဖုအိၣ်ဆီကြီဘၣ်သ့ၣ်တဖၣ်န့ၣ် လၢဃုာ်ဒီးတဝီသူၣ်ကံၢ်သးပှၢ်န့ၣ်တဲဝဲ, ဖုအိၣ်ဆီကြီက့ၤလံ, ဖုအိၣ်ဆီကြီက့ၤလံနၤ, ဖုအိၣ်ဆီကြီန့ၣ်နီၤ ပှၤဒူဖိတဝီတဝီသူၣ်ကံၢ်သးပှၢ်ပိာ်ထီၣ်အခံတဲဝဲ, က့ၤဝဲဒၣ်လၢအကစၢ်ဟံၣ်န့ၣ်, ဟံၣ်တဖျၢၣ်ဒီးပှၤဒွဲၣ်ထီၣ်ပှၤမၤလီၤပှီၢ်တဲဝဲလၢာ်လံ, အိၣ်တ့ၢ်က့ၤဝဲဒၣ်အလီၢ်လီၤနီၤ, ဒ်သိးနီၣ်ထီၣ်လၢာ်လံအဟံၣ်လီၢ်လၢာ်န့ၣ်ဝဲ ပှၤဒူဖိတဝီသ့ၣ်တဖၣ်န့ၣ် ကွၢ်ထံမးဖုအိၣ်ဆီကြီတဂၤ, တဂၤတဂၤနီၤ, သံကွၢ်သံဒိးထီၣ်ဝဲနီၤ တကးဒံးဘၣ်တဲဝဲ, ဝဲနီၢ်မုၣ်ဒွဲၣ်အဖိသၣ်ခွါတဂၤနာ်က့သ့ၣ်န့ၣ်တဲဝဲ, ခီဖျိလၢသူၣ်ဘၣ်ဒိသးဘၣ်ဒိအါတလၢဘျီန့ၣ် မၤသးတနီၤမၢၤဒိၣ်ဒိၣ်လီၤမးနီၤ, ဟဲသံကွၢ်သံဒိးဝဲနီၢ်မုၣ်ဒွဲၣ်အဂ့ၢ်အကျိၤယဲၢ်တဲဝဲ ခဲလီၤန့ၣ်နီၤ ဖုအိၣ်ဆီကြီတဲဒၣ် သးလဲၤတၢ်တသီဒီးတဝီသးပှၢ်ဒ်လဲၣ်ဃီလဲၣ်ဒၣ်အံၤ, တဝီဒီးဟံၣ်သီဒီးအါထီၣ် ဃုာ်သီဒီးအါထီၣ်, ဒီးသးဟံၣ်လၢယလီၤနရိၣ်လီၤနဒွဲၣ်ထီၣ်ဒီး, အလီၢ်မတၤနီၣ်ထီၣ်လၢာ်လံတယၤတဘၣ်လဲၣ်တဝီသးပှၢ်နၤ, ပှၤနလီၤမၢ်ဒီဒီနံၣ်ညါဒီး ဆိကမိၣ်သးမ့ၢ်နသံဝဲလဲၣ်, နလံၤမုၣ်တဂၤမးန့ၣ် ပခူၣ်လီၤပမၤဂ့ၤမၤဝါဝံၤလံဖုတဲဝဲ ပှၤဖုအိၣ်ဆီကြီန့ၣ် ကွၢ်ခိၣ်ကွၢ်နၢ်ယၢ်ခီ, ယၢ်ခီနၤ တဲပျးက့ၤဝဲကဲ, အဝဲအံၤသးကတဲပျးသု နသုမ့ၢ်နၤနနၤ တနၤဘၣ်ဝံၤလီၤ အဝဲန့ၣ်နီၤ, သနာ်က့ဒီးသးကအိၣ်လၢဖယါတယါလီၤမးနီၤ, ဖုအိၣ်ဆီကြီန့ၣ် တဲပျးဝဲဘၣ်ဃးလၢနီၢ်မုၣ်ဒွဲၣ်န့ၣ် အိၣ်ဖျဲၣ်ဝဲသီသီန့ၣ်နီၤ, အမိၢ်ဒီးအပၢ်နီၤဖဲ, ဒုးလၢၢ်ခိၣ်အံၤန့ၣ်နီၤ မ့ၢ်ဝဲဒၣ်ပှၤတုၤဖိမ့ၢ်နီၤ, အပၢ်န့ၣ်မ့ၢ်ဒၣ်ပှၤဖီသံတဲဝဲ, အဖိတအိၣ်ဘၣ်နီၤ, လဲၤဃ့န့ၢ်ဝဲဒီးတၢ်ကစူၤကစၢ်ဒ်န့ၣ်နီၤ, တၢ်န့ၣ်နီၤ ဘၣ်လၢတၢ်သူတၢ်ပှိၤနာ်က့သ့ၣ်တဘျီတခီၣ်ဒီး အဲၣ်ဟဲထီၣ်အဲၣ်နီၤ အိၣ်ဘၣ်သးဒုးလၢၢ်ခိၣ်ဘၣ်နီၤ အိၣ်တနီၤအံၤဒၣ်, ပှၤကိးယါန့ၣ် အဝဲဟဲလီၤတဝဲ, အဝဲဟဲလီၤန့ၣ်နီၤ သနာ်က့န့ၣ် တဲပျးဝဲတတီၤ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 , တုၤလၢလဲၤဆှၢက့ၤဝဲနီၢ်မုၣ်ဒွဲၣ်လၢအကစၢ်တၢ်ဝၤသူပှၤပိာ်တဝီန့ၣ်နီၤ, တဲပျးဝဲနၤ ပှၤကနၣ်ယါတဂၤ တဂၤတဂၤကိာ်ပူၤအီၣ်လီၤယလီၤတဝဲ နီၢ်ကီၢ်န့ၣ် ပှၤနာ်တနီၤတနာ်အီၤတနီၤနီၤ, ဖုအိၣ်ဆီကြီန့ၣ်နၤ တဲထီၣ်ဝဲသုမဲာ်တနာ်ဘၣ်န့ၣ် ကွၢ်, ဖုအိၣ်ဆီကြီန့ၣ် ထုးထီၣ်ဝဲဘျီန့ၣ် ပျးဝဲဒီးလၢၢ်ဖျၢၣ်န့ၣ် တဲဝဲပှၤတဝီသးပှၢ်ကွၢ်နၤ, မ့ၢ်ဝဲဒၣ်လၢၢ်ဘြၣ်မၠါကၠီၣ်စ့ဖးဒိၣ်ဒီဖျၢၣ်ညါတဝဲ စးထီၣ်မ့ၢ်န့ၣ်နီၤ ဖုအိၣ်ဆီကြီန့ၣ် တဲဝဲနီၤ ဖဲအကစၢ်ဒူကစၢ်တဝီန့ၣ်နီၤ, ဆါအီၣ်က့ၤဝဲလၢၢ်ဖျၢၣ်န့ၣ် လၢခံနီၤန့ၣ် ဖုအိၣ်ဆီကြီန့ၣ်သံလီၤတဝဲ ဖုအိၣ်ဆီကြီသံလီၤန့ၣ် လၢခံနီၤ တဝီသးပှၢ်ဒီးဖိလံၤသ့ၣ်တဖၣ်နီၤ, ဆါအီၣ်က့ၤဝဲလၢၢ်ဖျၢၣ်န့ၣ်န့ၣ်တဝဲ, မၤဒိၣ်ထီၣ်က့ၤဝဲဒူ မၤဒိၣ်ထီၣ်က့ၤတဝီနီၤ, တကးဒံးဘၣ် တဲဝဲသူထီၣ်ဝဲဒီးဃိၣ်ဒီးဖံးကၠၢ်ကနးတဝဲ သနာ်က့တကးဒံးဘၣ်နီၤ လဲၤမၤဘူၣ်မၤဘါန့ၢ်ဝဲဖုအိၣ်ဆီကြီတဂၤန့ၣ်အဂီၢ်န့ၣ်နီၤ, သူထီၣ်ဝဲဒီးဃိၣ်တဖျၢၣ်ယ့နီၤ ဖဲဖုအိၣ်ဆီကြီလဲၤဆှၢဝဲဒၣ် နီၢ်မုၣ်ဒွဲၣ်တၢ်လီၢ်လီၢ်န့ၣ်မ့ၢ်နီၤ တ့ထီၣ်ဝဲဒီးဃိၣ်ဒီးဝၣ်တဖျၢၣ်ကၠၢ်ကၠၢ်နးနးနီၤ, န့ၢ်ပှၢ်လဲၤအိၣ်ဖဲတပၤနီၤ, ဘၣ်ဘျီဘျီန့ၣ် ကွၢ်ကၠိဝဲဖျါလီၤ တဲဝဲလါဒိၣ်လါထီန့ၣ်မ့ၢ်နီၤ, နၢ်ဟူထီၣ်ဝဲဒ်သိးပှၤသူၣ်ဝံသးဆၢနီၤ, ပှၤသ့ၣ်တဖၣ်ဒ့တၢ်ကလုၢ်ဒ်သိးဒ့တနၢ်န့ၣ် တဲဝဲ, သီခါသ့ၣ်တဖၣ်န့ၣ်နီၤ, နၢ်ဟူဝဲန့ၣ် တၢ်သီၣ်မုာ်မး တဲဝဲ OK ဒီပုၢ်ဒီဝဲၢ်နီၤ, ပှၤခံကထၢပှၤသူပှၤပိာ်နီၢ်မုၣ်ဒွဲၣ်, နီၢ်မုၣ်ဒွဲၣ်အံၤနီၤ ကတၢၢ်ဖဲလီၤနီၤ. ဒ်သိးယတဲတ့ၢ်သုလီၤ ဒီပုၢ်ဒီဝဲၢ်နီၤ, မ့ၢ်မုာ်ဂၤတမုာ်ဂၤဒုးတဲတဘၣ်ဘၣ်မ့ၢ်နီၤ, သနာ်က့န့ၣ်နၤ နာ်သ့ၣ်သ့လီၤ တနာ်သ့ၣ်သ့လီၤနီၤ. တနံၤညါအိၣ်ဒၣ်ပှဲၤလီၤ လီၤတူၢ်လီၤဆီတအိၣ်နီတမံၤဘၣ်နီၤ, တဲနၢ်မ့ၢ်လီၤတူၢ်လီၤတဲမ့ၢ်ဘုဒံၣ်ဘုတၢ် လဲၤသးမ့ၢ်ဘျ့ထစီန့ၣ်နီၤ ဃ့ဝံသးစူၤအဒိကနၣ်တၢ်ဖိကိးနံၤဒီဂၤဒဲး, မ့ၢ်လီၤတဲာ်သုကတၢၢ်ပှဲၤ, မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါနီၤ, မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.